ဂီၤနံၤဟါလၢက့ၤကိးဒံးနီၢ်ဂၤဒဲးနီၤ, ဘၣ်ဃးလၢမုၢ်ဆါတနံၤညါဒီး ပထံၣ်တိၢ်နီၣ်လိာ်သးဒီးလံနီၤ. ထံၣ်တိၢ်နီၣ်လိာ်သးအံၤတဒံးဘၣ်ဂၤဘၣ်နီၤ, ကဖုခုၣ်ယုၢ်ကတဲပၠးဒီးတၢ်လၢပျၢၤဒီးတဖျၢၣ်နီၤ. တၢ်လၢပျၢၤတဖျၢၣ်န့ၣ် တဲဝဲဒၣ် ကိးဝဲဒၣ်ဒ်လဲၣ်နီၤ, တၢ်အုၣ်ဒုးဒီးပှၤကညီနီၤ. တၢ်အုၣ်ဒုးဒီးပှၤကညီန့ၣ် ခီဒုးယကနၣ်ယကနၣ်မုာ်ယဲၢ် တၢ်ဝဲသးဘၣ်ကနၣ်ဃဲဃဲလီၤနီၤ, တၢ်လၢပျၢၤညီ တၢ်အုၣ်ဒုးဒီးပှၤကညီ ကလဲၤဝဲသးဒ်လဲၣ်နီၤ, အိၣ်ခိးကနၣ်ပၠးဝဲနီၤ. တဲဝဲဒၣ်လၢပျၢၤန့ၣ် ပှၤသဝီအိၣ်ဝဲဒၣ်တဖျၢၣ်, တဲဝဲဒၣ်လၢညါခါန့ၣ်နီၤ. တၢ်လၢပှၤသဝီတဖျၢၣ်န့ၣ် တၢ်ဆၢကတီၢ်ဖဲန့ၣ်ခါန့ၣ် တၢ်ဃ့းတၢ်ကၤအါမး, တဲဝဲဒၣ်ဘၣ်လၢတကၠိၣ်ဂဲၤတမျၢ်ဂဲၤနၤ. တၢ်လၢညါခါန့ၣ်ဘၣ်ဒီးတကၠိၣ်တမျၢ်အီၤဒီးအါက့နီၤ. ပှၤဒီဖိမိၢ်တဒူၣ်န့ၣ် တဲဝဲလၢ သဝီပူၤန့ၣ် အိၣ်ဝဲတသ့ အိၣ်ဝဲတဘၣ်ဘၣ်, တကၠိၣ်ဂဲၤတမျၢ်ဂဲၤဒီး စံၣ်မုၢ်စံၣ်ပြါထီၣ်ဖဲးအီၣ်ဝဲဃုာ်လၢကစၢၢ်ကျါန့ၣ်နီၤ. ထီၣ်ဖဲးအီၣ်ဃုာ်လၢကစၢၢ်ကျါလီၤဒုးတၢ်, အပှၤဒီဖိမိၢ်တဒူၣ်န့ၣ် အဖိန့ၣ်အိၣ်ဝဲဒၣ်လွံၢ်ဂၤနီၤ. ဖိန့ၣ်အိၣ်ဝဲဒၣ်လွံၢ်ဂၤ, မုၣ်ခံဂၤ ခွါခံဂၤနီၤ. ဒီးအမိၢ်ခံဂၤ ဒီးအဖံန့ၣ်တဂၤနီၤ. ဘျီန့ၣ်ထီၣ်ဝဲဒၣ်ယဲၢ်ဂၤဃုဂၤန့ၣ်နီၤ, အိၣ်ဝဲဒၣ်နွံဂၤန့ၣ်ဒီးနီၤ. ထီၣ်ဝဲဒၣ်လၢကစၢၢ်ကျါန့ၣ်လၢထံနၢ်ကွၢ်ကၠီန့ၣ် တဲဝဲဒၣ်. ထီၣ်ဝဲဒၣ်လၢထံနၢ်ကွၢ်ကၠီန့ၣ် ပှၤဖဲးအီၣ်ဝဲသံၣ် ဖဲးအီၣ်ဝဲဃုာ်န့ၣ်နီၤ, ဖဲးဖဲးဖဲးန့ၣ် ပှၤဖိလွံၢ်ဂၤန့ၣ် တဘၣ်ဒီးအနီၢ်ဆံးကီးဒံးကဲလီၤနီၤ. နီၢ်ဆံးကီးဒီးဖဲတဖံးတသ့ မၤတသ့ဒံးဘၣ်နီၤ, ပှၤမ့မ့ၢ်အပၢ်ဒုး ဂုာ်ဖဲးတပှၢ်လီၤ. ဒ်သိးဒီးလုၢ်အီၣ်နီၢ်ခိသးသမူ ဒ်သိးဒီးဖိမါကအီၣ်ဘၣ်အဂီၢ်န့ၣ်နီၤ, ဂုာ်ဖဲးတပှၢ် ဂုာ်မၤတပှၢ် အီၣ်ဘုတကူ အီၣ်မ့ၤတကူဝဲန့ၣ် ခူၣ်အီၣ်ဝဲလၢတၢ်တံၢ်တၢ်ဘိမတၤဒ်နီၤ. ခူၣ်အီၣ်ဝဲလၢတၢ်တံၢ်တၢ်ဘိ သူၣ်အီၣ်ဝဲဒီး လူၢ်ခ့သၣ်ဒီးလူၢ်သၣ်ဒီးတၢ်သူတၢ်သၣ်န့ၣ် ဃုာ်ဃုာ်န့ၣ်နီၤဒီး နွဲၣ်တံၢ်မတၤတံၢ်ဒီးခုၣ်တံၢ်မတၤန့ၣ် အီၣ်ဝဲကန့ၣ်နီၤ. ပူၤဝဲတနံၣ်နံၣ် တနံၣ်နံၣ်ဘျီဒီး ဝဲသးပှၢ်လီၤဒီးဝဲသံနီၤ, ဝဲသးပှၢ်ဒီး တချုးပှၢ်ဘၣ်န့ၣ် ဝဲမၤတၢ်ရးဘျီဒီး အါဘျီအါဘျီဒီး ဝဲန့ၣ်ဒီးကလံၤတၢ်ဆါလီၤဝဲသံဝဲန့ၣ်နီၤ. အပၢ်တဂၤဒုးသံ အိၣ်တီၢ်ဝဲအမိၢ်ဒီးအဖံခံဂၤနီၤ, ဒီးဖိလွံၢ်ဂၤ ပှၤအိၣ်တီၢ်ဝဲလွံၢ်ဂၤန့ၣ် တပျၢၤ တပျၢၤလၢဝၤတဂၤလီၢ်ခံန့ၣ်နီၤ, ဝၤဒုးသံလံ. တုၤမ့ၢ်လၢဝၤသံဝဲဘျီဒီး ပှၤတၢ်ဒုး ကဲအီၤတဘၣ်မး တကဲဘၣ်တဘၣ်မး, မုာ်အီၤတဘၣ်မး တမုာ်အီၤတဘၣ်မး, ဘၣ်လုၢ်အီၣ်နီၢ်ခိသးသမူအံၤနးဒိၣ်မး, ဆိကမိၣ်ဝဲ တထံၣ်လိာ်သးဒီးတမူ တထံၣ်လိာ်သးဒီးတကိးဘၣ်. တဘျီန့ၣ် တပျၢၤ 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 ပှၤ အမိၢ်အီၤဒီးတၢ်ညါဘီၣ်တယဲနီၤ. ဝဲဂုာ်ဖံးဂုာ်မၤတပှၢ်တၢၢ်ဒီး ပှၤ အဘုန့ၣ်ဘၣ်ဒီးအီၣ်ဝဲကူထီၣ်က့နၤန့ၣ်, တကဲကဲ တကဲကဲလၢဝၤလီၢ်ခံန့ၣ်နီၤ. ဒီးဖံဂီၤဒုးဘၣ်ဒီးဖံးကဲမၤကဲဒ်ကဲလီၤ, မၤစၢၤဝဲဒၣ် အဖိမုၣ်တၢ်န့ၣ်ကဲဒ်ကဲနီၤ. ဒီးဘျီန့ၣ် မၤမၤပူၤဒီးဝဲတနံၣ်ခံနံၣ်သၢနံၣ်ဘျီဒုးတၢ် အဝဲန့ၣ် အဝဲမၤတၢ်ရးဒီးဂံၢ်လီၤစၢ်ဘါလီၤစၢ်ဒီး အဝဲန့ၣ်ဒီးတၢ်ဆါဒီးဝဲသံ ဒီးဝဲဒၣ်န့ၣ်နီၤ တၢ်မုၣ်ပှၢ်တဂၤန့ၣ်. တုၤမ့ၢ်လၢတၢ်မုၣ်ပှၢ်တဂၤသံဘျီဒုး ပှၤ ပမ့ၢ်ဘၣ်တဲအိၣ်တီၢ်က့ၤဝဲအဖံဒီးအလံၤလွံၢ်ဂၤဒီးဖံတဂၤနီၤ. အဖံဒီးအလံၤဃီဒုးမၤတဘၣ်မၤတပိတဘၣ် အိၣ်လီၤတဲာ်ဝဲလၢအဖိမုၣ်လီၢ်ခံန့ၣ် ဒီးအမါလီၢ်ခံ ဖိမုၣ်လီၢ်ခံန့ၣ် ဝဲကွၢ်လုၢ်အီၣ်ဝဲဒၣ်အလံၤလွံၢ်ဂၤန့ၣ်နီၤ. ကွၢ်လုၢ်အီၣ်ဝဲဒၣ်လံၤလွံၢ်ဂၤန့ၣ် တနံၣ်ဒီးဒိၣ်ထီၣ်တကဲး, တလါဒီးဒိၣ်ထီၣ်တကဲးလီၤနၤ. ပှၤဒိၣ်ထီၣ်ဒိၣ်ထီၣ်ဘၣ်ကိၢ်ဘၣ်ဖဲးန့ၣ် ကိၢ်သ့သ့တသ့သ့အလံၤလွံၢ်ဂၤန့ၣ်, ကိၢ်သ့သ့တသ့သ့ဒီးကိၢ်ဝဲဖဲးဝဲန့ၣ်နီၤ. အဖံဃီဒုးတဲပျးဝဲန့ၣ် အဖံဒုးမၤတၢ်တကဲလၢၤဘၣ်နီၤ, တဲပျး တဲပျးဝဲဒၣ်ဒီး ပှၤ ယံာ်ထီၣ်ယံာ်ထီၣ်လီၤဒီး ပှၤ တၢ်လၢဘုဖိမ့ၤဖိန့ၣ် ဘၣ်မၤဘၣ်နးဒိၣ်လဲၣ်, အလံၤလွံၢ်ဂၤန့ၣ် ဆိကမိၣ်ထီၣ်ဝဲဒၣ်. ဘျီန့ၣ် ပှၤ တနံၣ်ဘၣ်တနံၣ် တနံၣ်ဘၣ်တနံၣ်လီၤဒီး ပှၤ အဖံန့ၣ်တဲအီၤတမ့ၢ်ဘၣ်, တၢ်လံၤလၢကွၢ်ကျံၣ်လၢကွၢ်ဆၢၣ်မး, ဆၢၣ်လၢနပၢ် မၤပာ်လၢညါခါန့ၣ် ဟးဂူာ်ဟးဂီၤလၢာ်လံ. အလံၤန့ၣ် ပိာ်မုၣ်ခံဂၤ ပိာ်ခွါခံဂၤနီၤ. ဘျီန့ၣ်အလံၤန့ၣ် လၢာ်လီၤဝဲဒၣ်ဆၢနီၤ, လၢာ်လီၤဝဲဒၣ်ဆၢအဖံန့ၣ် ခိးတဲပျးဝဲန့ၣ်, အဝဲလၢာ်လီၤဆၢ လၢာ်လီၤဆၢဝံၤလီၤဒုး ထ့ကီၢ်လဲၣ် ထ့ကီၢ်လဲၣ်လီၤဒုး ထ့ဖ့ဂုာ်နီၤ, ထ့ဖ့ဂုာ်ဝံၤဘျီဒုးတၢ် အဝဲထ့ချီၣ်ဒီးနၤ ထ့ချီၣ်န့ၣ် အပှၤ အဖံတဲအီၤ လိလီၤဘုထံၣ်ဧဲ တၢ်လံၤဧၢ, တၢ်ပိာ်ခွါခံဂၤန့ၣ် လၢပိာ်ခွါခံဂၤန့ၣ် ကဲဝဲဒၣ်အဝဲၢ်နီၤ, လၢပိာ်မုၣ်ခံဂၤကဲဝဲဒၣ်အပုၢ်, ပှၤအဝဲၢ်ဃီဒုး ထ့ချီၣ်ဘျီလိလီၤဝဲဘုန့ၣ်, လိလီၤဝဲတနံၤခံနံၤလီၤဒုး ပှၤအဖံတဲအီၤယီၤ ဘျီန့ၣ် ဆိလီၤလၢဆၢပူၤန့ၣ် ယီၤယလီၤ, အဖံတဲယၤန့ၣ်ဒီးမၤယၤန့ၣ်လီၤ, ယီၤ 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 ပှၤ တုၤလၢဝါထီၣ်ဘျီန့ၣ် အဖံတဲအီၤပှၤ ပဲာ်ထီၣ်လံၤမုၣ်ဃးဒံး, ဃးဘုဒုးတသ့အါဒံးဘၣ်, တၢ်ဆၢကတီၢ်ဖဲန့ၣ်ခါန့ၣ်နီၤ, ပှၤဃးဘုအီၤတသ့ဒံးဘၣ်ဒီး မိၣ်သးအီၣ်မ့ၤလံ, မိၣ်သးအီၣ်မ့ၤဒီး တဝံၤဒီးယၤ, ဖံတဲဝဲ, ဖံတဲအီၤတဝံၤဒံးဘၣ် တၢ်လံၤဧၢ ပှၤဒီးတဝံၤတဘျီဒီး မိၣ်သးအီၣ်မ့ၤလံ ဒီးဖံဧၢ တဲဝဲ, တဘျီန့ၣ် ပှၤဃးဒီးယီၤဒီးသဝီဒီး လူလီၤလၢဆၢပူၤန့ၣ်, အဝဲၢ်ခံဂၤယီၤဒီးလံ, ယီၤ ယီၤဒီးယီၤ, ယီၤဒီးယီၤ ယီၤ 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 ပှၤ တပျၢ်ဒီးဘျီန့ၣ် ပှၤ အပဲာ်ထီၣ်ဒီးဃီလံ, ဖံန့ၣ်တဲအီၤ, လံၤမုၣ်ဧၢ ပဲာ်ထီၣ်ဒီးဃီ ဘျီန့ၣ် ပဲာ်ထီၣ်ဝဲဒၣ်န့ၣ်, ပဲာ်ထီၣ် ပဲာ်ထီၣ် ပဲာ်ထီၣ်ဝံၤ ပဲာ်ထီၣ်ဃး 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 ပဲာ်ထီၣ်ဃးဝံၤ, ကၠီလံ, တၢ်တလိၣ်ဒီးကၠီလံ, အဖံတဲအီၤ, က့ၤဖီထီၣ်ထံၣ်လံၤမုၣ်, ဘျီန့ၣ် အလံၤမုၣ်က့ၤဖီထီၣ်ဝဲန့ၣ်နီၤ, အဝဲၢ်ခံဂၤလၢလီၢ်ခံအီၤဒုး ယီၤဒီးဝဲဒၣ်န့ၣ်, ယီၤဒီးဃး ယီၤဒီးဃး ပဲာ်ထီၣ်ဒီးဃး ပဲာ်ထီၣ်ဒီးဃး ယီၤ ယီၤ ဆိလီၤ ယီၤ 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 ယီၤဝဲဒၣ်န့ၣ်, ပှၤတပျုာ် တပျုာ် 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 အလံၤမုၣ်ခံဂၤခီဒုး က့ၤဖီဝဲဒၣ်မ့ၤန့ၣ်, ဖီ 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 ဖီဝံၤ, ဖီဝံၤဘျီန့ၣ် ပာ်လီၤက့ၤ, ဆွဲက့ၤ, ဆွဲက့ၤဝံၤဘျီဒုးတၢ် အဖံတဲအီၤ, တမ့ၢ်ဘၣ်လံၤမုၣ် တုၤလီၤဒီးမိၢ်ဂ့ၤသၣ်န့ၣ်, ဘျီန့ၣ်လံၤမုၣ်န့ၣ် တူၢ်လီၤဝဲဒၣ်မိၢ်ဂ့ၤသၣ်န့ၣ်, တုၤလီၤမိၢ်ဂ့ၤသၣ်လီၤဒုး တူၢ်လီၤ မၤထီၣ်ဝဲဒီး ဒ့ၣ်အုၣ်ထံညၣ်အုၣ်ထံန့ၣ် ပှၤ အလံၤမုၣ်တဲအီၤ ဖံဧၢ အီၣ်ဒံးယၤ, ပှၤအီၣ်တသ့ဒံးဘၣ်, ဖံတဲအီၤ လၢဃုမၤန့ၢ်ဒံသၣ်န့ၣ်, ဒံသၣ်လူၢ်ခ့သၣ်ချီထီၣ် ဘျီန့ၣ် လဲၤမၤဒီးဒံသၣ်န့ၣ် ဒီးလူၢ်ခ့သၣ်န့ၣ်, ကိးလီၤတက့ၢ် တက့ၢ် တက့ၢ် အဖံန့ၣ် သိၣ်လိမၤယုာ်ဝဲဒၣ်အီၤန့ၣ်, သိၣ်လိမၤယုာ်ဝဲဒၣ်ဒုး ပှၤဟီကိးလီၤ ကိးလီၤဝံၤဘျီဒုး တ့ၢ်န့ၢ်လၢပၢၤပူၤန့ၣ် ချီထီၣ် အဖံဂီၢ်ဒုးခိးတဲပျးမးမး, ဒ်သိးဒီးအလံၤကသ့အဂီၢ်န့ၣ် အဝဲကျဲးစၢးဝဲဒၣ်လီၢ်ခံန့ၣ် တပှၢ်က့လီၤ. ဘျီန့ၣ် ပှၤချီထီၣ်ဝံၤ ဝံၤလံ, ဘျီန့ၣ် ဝံၤလံဘျီဒုးကဲ အဖံတဲအီၤတဘျီညါခဲဒုးခွဲးလီၤ, အံၤဒီးတအီၣ်ဘၣ်ဒံးဧါ, ဖံတဲဘၣ်ခွဲးလီၤဒံးဧါ, အဖံတဲဘၣ်ခွဲးလီၤဒံး, တုၤမ့ၢ်လၢခွဲးလီၤလီၤဒုး အဖံတဲအီၤထံၣ်ညါဒုးအီၣ်သ့လံ, ဘျီန့ၣ်အီၣ်ဝဲဒၣ်ဒီဖံလံၤလွံၢ်ဂၤယဲၢ်ဂၤန့ၣ် အီၣ်ဒီးအီၣ် အီၣ်ဒီးအီၣ် အီၣ်အီၣ်အီၣ်ဝံၤလံ, အီၣ်ဝံၤလံဘျီဒုး အီၣ်ဝံၤတဂၤဝံၤတဂၤ, တဂၤဝံၤဘျီတဂၤ, အါဂၤအါဂၤဒီးဝံၤလၢာ်လံ, ဘျီန့ၣ်အဖံတဲအီၤ သ့ၣ်ညါဒုးအီၣ်အီၣ်ဝံၤလၢာ်လံ, တၢ်လံၤဆၢကတီၢ်လၢမုၢ်ဘၣ်လံ, အိၣ်တ့ၢ်လၢပကဘၣ်မံဘၣ်ဂဲၤလီၤ သ့ၣ်ညါခဲအံၤ ပှၤလၢမုၢ်ဟါန့ၣ် အဆၢကတီၢ်လၢမံနီၤလၢတၢ်ခံးလီၤယဲၢ်ယၢ်န့ၣ်, ပှၤတဲဝဲဒၣ်ဖံဧၢ, တၢ်လၢဘုဖိမ့ၤဖိအံၤ ဘၣ်မၤဘၣ်နးဒိၣ်လံ, လိၤလိၤကအီၣ်ဘၣ်ဒီးဘၣ်ထိၣ်လီၤ ဘၣ်ကျီနီၣ် ဘၣ်ကိး, ဘၣ်ကိးဘၣ်ကိးဝံၤဘျီဒီး ဘၣ်ကျီနီၣ် ကျီနီၣ်ဝံၤဘျီဒီး ဘၣ်ဂုာ်ဒီး ဘၣ်ကိးဒီး ကိးဝံၤဘျီဒီး ကိးဝံၤဘျီဒီး ဘၣ်လိဃ့ဒီး တနံၤခံနံၤဒီး ဘၣ်ဝံဖှိၣ်ဒီး ဘၣ်ဝံဖှိၣ်ဝံၤဘျီဒီး ဘၣ်ပၢၤဖျ့ဒီးအသၣ်န့ၣ်, ပၢၤဖျ့ဒီးအသၣ်ဝံၤလီၤဒီး တုၤလၢဘၣ်ဝံအီၣ်ဒီးလၢဒဲပူၤ, ဝံအီၣ်လၢဒဲပူၤဒီး လိၤလိၤကအီၣ်ဘၣ်ဒီး ဘၣ်လိလီၤ ဘၣ်ယီၢ် ဘၣ်ဂုာ် ဘၣ်ဃး ဘၣ်ဖီဒီးဖဲန့ၣ် ပှၤယမၤဘၣ်ကဲမၤဘၣ်ကီလဲၣ်, အလံၤလွံၢ်ဂၤန့ၣ် တဲဝဲဒၣ်အဖံန့ၣ်, အဖံတဲအီၤမၤတဘၣ်ဘၣ်, တၢ်လံၤတၢ်လၢ ဘုဖိမ့ၤဖိဒီး ပမၤအီၣ်ဘၣ်နးဒိၣ်မး, ဒ်သိးဒီးသုကသ့အဂီၢ်န့ၣ် ဖံန့ၣ်သိၣ်လိမၤယုာ်က့ၤသု, မ့မ့ၢ်လၢသုမိၢ်သုပၢ်ဒီး တအိၣ်သိၣ်လိမၤယုာ်သုလၢၤဘၣ်, ဖံဝဲဒၣ်နာ်က့ၤဒီးဘၣ်ဒီး ဖံကၢဒီးသုဒုးတအါန့ၢ်လၢၤဘၣ်, နာ်က့ဒီးသုအိၣ်လၢလီၢ်ခံဒီးသုမၤက ကဲအီၤကၢ်အံၤအီၣ်ကၢ်အံၤ ဒီးအဖံတဲဝံၤဘျီဒီးအဖံသံဝဲဒၣ်န့ၣ်နီၤ. တုၤလၢအဖံသံလီၤဒုးပှၤ ဒီပုၢ်ဝဲၢ်လွံၢ်ဂၤန့ၣ် မၤတဘၣ်လၢၤနီၤ. တုၤမ့ၢ်လၢဖံသံလီၤဒုး လဲၤခူၣ်လီၤဝဲဒၣ်အဖံန့ၣ်နီၤ. လဲၤခူၣ်လီၤဘၣ်ဘၢက့ၤအဖံလီၤဒုး အီၣ်အီၣ်အီၣ်ဝဲဒၣ်အဘုလီၤန့ၣ် အီၣ်အီၣ်ဝဲလၢ ပှၤအံၤ တဲလိာ်သးမ့ၢ်ဘၣ်နီၢ်နီၢ်ကၠီကၠီဧၢ, ယဲဒၣ်ဒုး ယဖံးအီၣ်တကဲ ယမၤအီၣ်တကဲဘၣ်, ဘၣ်ဃးလၢဘုဒုး ဘၣ်ဒီးယတအီၣ်ယတအီလၢၤဘၣ်, တဲဝဲဒၣ် နဲန့ၣ်တၢ်ဆိကမိၣ်ဆိကမးညါလဲၣ်. ဒ်သိးလၢအဝဲခံဂၤန့ၣ် တဲဝဲဒၣ် ယဲဒၣ်န့ၣ် ယတၢ်ဆိကမိၣ်ကၠီန့ၣ်က့ ယဆိကမိၣ်ဒုး ယဲယမၤအီၣ်ဘုမၤအီၣ်မ့ၤတကဲလၢၤဘၣ်, ကဘိ ဒီးပတထံၣ်မိၢ်ထံၣ်ပၢ်လၢၤဘၣ်, ပတထံၣ်မိၢ်တထံၣ်ပၢ်တထံၣ်မူထံၣ်တကိးလၢၤဘၣ်, ပဖံးအီၣ်တကဲ ပမၤအီၣ်တကဲလၢၤဘၣ်, ယဲဒုးယကဟးက့ၤကၢ်လီၤ ဘၣ်ဃးလၢဘုဖိမ့ၤဖိဒုးယတအီၣ်လၢၤဘၣ်. ဒ်သိးဒီးအပုၢ်လွံၢ်ဂၤ အပုၢ် ဒီးပုၢ်ဝဲၢ်လွံၢ်ဂၤန့ၣ်နီၤ, တဲလိာ်သးဘၣ်နၢ်ကမး, အဝဲ ဒ်သိးဒီးအပုၢ်ခံဂၤ အပုၢ်န့ၣ် ဒီပုၢ်ဝဲၢ်လွံၢ်ဂၤန့ၣ် အဝဲၢ်န့ၣ် အဝဲၢ်န့ၣ် ပိာ်မုၣ်တဂၤ ပိာ်ခွါတဂၤ အပုၢ်န့ၣ် ပိာ်မုၣ်တဂၤ ပိာ်ခွါတဂၤက့နီၤ, လၢအပုၢ်ပိာ်မုၣ်တဂၤဒီးပိာ်ခွါတဂၤဘျီဒီး တဲဝဲဒၣ်ကၠီဧၢ, ယဲဒၣ်ဒီးယတအီၣ်လၢမ့ၤအီၣ်လၢထံလၢၤဘၣ်, ယကဟးကၢ်လီၤ ယဖံးတကဲမၤတကဲဘၣ်, ယဲဒၣ်အံၤ. ဘျီန့ၣ် အပုၢ်ခံဂၤဒီးထီထီၣ်ဝဲဒၣ်မဲာ်လၢနီၢ်ဒိကွၢ်ဒီးဟးဝဲဒၣ်န့ၣ် အဝဲကဲထီၣ်ဝဲဒၣ်တၢ်အုးန့ၣ်နီၤ. အဝဲကဲထီၣ်ဝဲဒၣ်တၢ်အုးန့ၣ် တၢ်ဆၢကတီၢ်ဖဲန့ၣ်အခါန့ၣ် ပှၤတၢ်တအီၣ်လၢတၢ်နီတမံၤဘၣ်ဘျီဒီး တၢ်လၢညါတၢ်သူတၢ်ပှီၤအိၣ်ဒံးဘၣ်ဒီးနီၤ, တၢ်သူတၢ်ပှီၤအိၣ်ဒံးယါန့ၣ်ဒီး ဝဲထီထီၣ်အမဲာ်ဒီးနီၢ်ဒိကွၢ်န့ၣ် တၢ်ဘုးတၢ်ညီနီၤ. အဝဲဟးဝဲလၢသ့ၣ်ကျါန့ၣ် ဟးအီၣ်ဝဲသ့ၣ်သူဝၣ်သၣ်န့ၣ်နီၤ, တအီၣ်မိၢ်ဂ့ၤ တအီၣ်အံသၣ်လၢၤဘၣ်ဒီး အဝဲဆူၣ်ထီၣ်ဒံးထီၣ်ဝဲကဲထီၣ်ဝဲဒၣ်လၢတၢ်အုးန့ၣ်နီၤ. ဒ်သိးဒီး အဝဲခံဂၤန့ၣ် အဝဲပိာ်မုၣ်တဂၤဒီးပိာ်ခွါခံဂၤန့ၣ်ဒုး တထီထီၣ်အမဲာ်ဘၣ်နီၤ, တထီထီၣ်အမဲာ်ဘၣ် အဝဲဟးဝဲဒၣ်ကန့ၣ်နီၤ. ဟးဝဲဒၣ်တနံၤဘၣ်တနံၤ တနံၤဘၣ်တနံၤဘျီဒီး ဒီပုၢ်ဝဲၢ်လွံၢ်ဂၤန့ၣ် တမၤဘူးလိာ်သးလၢၤဘၣ်, တဂၤလၢလဲၤဘၣ်လီၤတဲဝဲဒၣ်, ပျၢ်လီၤခံဝဲဒၣ်မုၣ်တဂၤခွါတဂၤ လဲၤဝဲဂၤပူၤဂၤပူၤန့ၣ်နီၤ. ဖဲလၢအဝဲခံဂၤန့ၣ် ကဲထီၣ်ဘၣ်ဝဲလၢကယူၤပှၢ်န့ၣ် တဲဝဲဒၣ်, အပုၢ်ခံဂၤဒီးကဲထီၣ်ဘၣ်လၢတၢ်အုးထီမဲာ်န့ၣ်နီၤ, တၢ်လၢတၢ်အုးန့ၣ် အမဲာ်အိၣ်တုၤခါလီၤနီၤ. ကယူၤပှၢ်ဒီးအမဲာ်တအိၣ်ဘၣ်, ကယူၤပှၢ်န့ၣ်ကိး ဟးကိးဝဲဒၣ်လၢပှၢ်ပူၤန့ၣ်နီၤ, ဟးအီၣ်ဝဲဒၣ်သ့ၣ်သူ ဟးအီၣ်ဝဲဒၣ်ဝၣ်သၣ်န့ၣ်နီၤ. တက့ၤတထံၣ်လၢတမူ တထံၣ်လၢတကိးဘၣ်, တဘျီညါခဲန့ၣ် အဝဲကဲထီၣ်ဘၣ်လၢ ဆၣ်ဖိကီၢ်ဖိလီၤဒီးတၢ် ပမ့ၢ်ဘၣ်တဲယၤလဲၣ်နီၤ, ယံာ်ထီၣ်ယံာ်ထီၣ်ဒီးဝဲ တသ့ၣ်ညါလၢအမုၢ်နံၤ တသ့ၣ်ညါလၢအမုၢ်သီ တသ့ၣ်ညါလၢတၢ်မဲာ်ဆှး တသ့ၣ်ညါလၢတၢ်ဟီၣ်ကၢဘၣ်ဘျီဒီး အဝဲပာ်ကဲစံၣ်ဝဲဒ်သိးဒီးဒီမိၢ်ဖးန့ၣ်နီၤ. ပာ်ကဲစံၣ်ဒ်သိးဒီးဒီမိၢ်ဖးလီၤဒီးတၢ် အဝဲယံာ်ထီၣ်ယံာ်ထီၣ်ဒီးဂုၤထီၣ်သီထီၣ်ဝဲဒၣ်က့နီၤ. တၢ်အုးခီဒုး တၢ်အုးန့ၣ်ဂုၤထီၣ်သီထီၣ် အါထီၣ်တနံၣ်ဒီးအါထီၣ်တကဲး တနံၣ်ဒီးအါထီၣ်ကဲးလီၤ. ပှၤတၢ်အုးဒုးဘျီညါခဲန့ၣ်အိၣ်ဒီဒူၣ်ဒီထၢလံက့န့ၣ်နီၤ. ပမ့ၢ်ဘၣ်တဲဒီးယၤလဲၣ် လၢကယူၤပှၢ်တခီန့ၣ် ယံာ်ထီၣ်ဒီးအါထီၣ် ယံာ်ထီၣ်ဒီးအါထီၣ်ကဲလီၤနီၤ. တုၤမ့ၢ်လၢအဝဲဟးလၢပှၢ်ပူၤဆူၣ်ထီၣ်ဒံးထီၣ်ယၤန့ၣ်ဘျီဒုးတၢ် အဝဲထံၣ်လိာ်သးဒီး အဆၣ်ဖိကီၢ်ဖိဒီးတမူတကိးလၢဆၣ်ဖိကီၢ်ဖိန့ၣ် ဒီဒူၣ်ဒီထၢန့ၣ် ဘျီညါတဲလီၤတၢ်ကျိာ်ဒုးသ့, ဝဲတသ့ၣ်ညါလၢၤပှၤကညီကျိာ်လၢၤဘၣ်, ဝဲတဲကဲလၢတၢ်မံၤလၤကျိာ်လၢ ဆၣ်ဖိကီၢ်ဖိအကျိာ်န့ၣ်လီၤနီၤ. ဘျီန့ၣ်ဝဲအိၣ် ဟးအိၣ်ဝဲလၢပှၢ်ပူၤန့ၣ် ပှဲၤနံၣ်ပှဲၤလါလဲၣ်နီၤ. ပမ့ၢ်ဘၣ်တဲဒီးလၢ သဝီပူၤန့ၣ် အိၣ်ဝဲဒၣ်တဂၤဒီးက့နီၤ, ဘၣ်ဃးဒီးလၢကၠီဖီၣ်ဃဲဝဲန့ၣ်နီၤ. ကၠီဖီၣ်ဃဲခီဒုးပှၤ အမိၢ်တအိၣ်အပၢ်တအိၣ်လၢၤဘၣ် ဘၣ်လၢပှၤစံၣ်မုၢ်စံၣ်ပြါအခီၣ်ထံးခီၣ်ဘိန့ၣ်နီၤ, လၢတကၠိၣ်ဂဲၤတမျၢ်ဂဲၤ ပှၤစံၣ်မုၢ်စံၣ်ပြါအခီၣ်ထံးခီၣ်ဘိန့ၣ် အဝဲန့ၣ်တမျၢ်မၤသံဝဲဒၣ် အမိၢ်ဒီးအပၢ်န့ၣ်နီၤ. တမျၢ်မၤသံအမိၢ်ဒီးအပၢ်လီၤဒီး တမျၢ်န့ၣ် ကၠီထီၣ်လီၤ တမျၢ်ဟးဖီၣ်လီၤဝဲဒၣ်လၢ သ့ၣ်ခီၣ်ထံးလၢဝါခီၣ်ထံးန့ၣ်နီၤ. တဘျီညါခဲန့ၣ် တမျၢ်န့ၣ် ကွၢ်လုၢ်ဒိၣ်ထီၣ်က့ၤဝဲတကဲးကဲး တကဲးကဲးန့ၣ် တၢ်တုၤလၢ အဝဲသ့ဖံးသ့မၤလီၤဒုး တမျၢ်န့ၣ်တမၤသံအီၤက့ဘၣ်နီၤ. တမျၢ်န့ၣ် ကွၢ်ကွၢ်ကွၢ်အီၤ တမျၢ်န့ၣ် ကွၢ်ကွၢ်တုၤလၢ အဝဲလိၣ်ဘီဘိထီၣ်ဘျီဒီး တမျၢ်န့ၣ်ဃုန့ၢ်ဝဲဒၣ် ဒီးအဘုချံအမဲာ်ချံမတၤတၢ်မူမူနီၢ်နီၢ်ဒီးဃဲဖိကွါဖိန့ၣ်, တမျၢ်တဲအီၤ, အအံၤန့ၣ် ဖိၣ်ဃဲဧၢ, ဖံးအီၣ်မၤက့ၤအီၣ်, အံၤဘၣ်ဃးလၢဃဲဖိကွါဖိ ဒ်ယဃုန့ၢ်နၤလံ, ဘုချံမဲာ်ချံဒ်ယဃုန့ၢ်နၤလံ, ဘၣ်ဃးဒီးလၢအံသၣ်မိၢ်ဂ့ၤအီၤဒီးယဃုန့ၢ်နၤ, အအံၤန့ၣ် တမျၢ်န့ၣ်ဘၣ်ဒီးအိၣ်ဒီးတအါလၢက့ဘၣ် ပှၤကညီတအိၣ်ဘျီဘျီဒီး ဝဲဟးတမျၢ်တဘၣ်လၢၤဘၣ်, ယံာ်ထီၣ်ယံာ်ထီၣ်လီၤဒီးအိၣ်က့ၤဝဲခံဂၤန့ၣ်နီၤ. တုၤမ့ၢ်လၢအိၣ်ခံဂၤဘျီဒီး ဝဲကွၢ်ဒိၣ်ထီၣ်က့ၤဖိၣ်ဃဲဘျီဒီး, ဖိၣ်ဃဲဒိၣ်ထီၣ်ဝဲလိၣ်ဘီဘိထီၣ်ဘျီဒီး တမျၢ်ခံဂၤန့ၣ်ဒီး ဟးတမျၢ်တဘၣ်နီတကၠိၢ်ဒီး လၢပသးပှၢ်ဘျီဒီး ဝဲသံဒီးဝဲဒၣ်က့နီၤ. တုၤမ့ၢ်လၢဝဲသံဘျီဒီး ပှၤဖိၣ်ဃဲန့ၣ် အိၣ်ဝဲဒၣ်န့ၣ် ပှၤဖံးအီၣ်မၤအီၣ်ဒီး ပှၤဖံးအီၣ်မၤအီၣ်န့ၣ် တနံၣ်နံၣ်ဘၣ်တနံၣ်နံၣ်, တလါလါဘၣ်တလါလါနၤ, တနံၣ်ဒီးဝဲဒိၣ်ထီၣ်တကဲး, တလါဒီးဝဲဒိၣ်ထီၣ်တကဲးယဲလီၤဖိၣ်ဃဲန့ၣ်နီၤ. ပှၤဝဲဖဲးအီၣ်ဃုာ်လဲၢ်ထီၣ်, လဲၢ်ထီၣ်နၤဘျီညါခဲန့ၣ် အဝဲဖဲးအီၣ်ဃုာ်လဲၢ်ထီၣ်, လဲၢ်ထီၣ်ဒီးပှၤတနံၣ်ဒီးဘုချံအါထီၣ်တကဲး, တလါဒီးဘုချံအါထီၣ်တကဲးယဲနၤ. အဝဲဖဲးဝဲဒၣ်န့ၣ်ဒ်သိးဒီး သဝီတဖျၢၣ်အပူၤန့ၣ် ပှၤလၢအဃၣ်ဃၢၤန့ၣ်အိၣ်တဒူၣ်က့နီၤ. အဆၢကတီၢ်ဖဲတကၠိၢ်ဂဲၤတမျၢ်ဂဲၤအခါန့ၣ် အဝဲစံၣ်မုၢ်စံၣ်ပြါန့ၣ် အဝဲ ဒ်သိးဒီးအဝဲတထံၣ်လိာ်သးဒီးတမူတကိးလၢၤဘၣ်နီၤ. တထံၣ်လိာ်သးဒီးတမူတကိးဘျီဒီး ဝဲဖဲးအီၣ်သံၣ်ဖဲးအီၣ်ဃုာ်လၢပှၢ်မုၢ်သီထိပူၤန့ၣ် အဝဲအိၣ်မူဝဲဒၣ်လၢ ပှၢ်မုၢ်သီထိပူၤက့လီၤနီၤ တဒူၣ်မိၢ်ဖိလီၤနီၤ. တဒူၣ်မိၢ်ဖိန့ၣ် အဖိဃီဒုးအိၣ်တဂၤလီၤနီၤ. အဖိမုၣ်ဃီ အဖိမုၣ်နီၢ်ဆါအိၣ်တဂၤန့ၣ်နီၤ အိၣ်တဂၤန့ၣ် အဖိမုၣ် တဘျီညါခဲန့ၣ် ပှၤ အဝဲဒိၣ်ထီၣ်ဒိၣ်ထီၣ်အဖိမုၣ်န့ၣ် ပှၤဒိၣ်ထီၣ်ဒိၣ်ထီၣ်လီၤဒီး ပှၤ ကးဝဲဒၣ်အပၢ်န့ၣ် မိၢ်ဒီးပၢ်ဧၢ, တၢ်လၢ တၢ်ခါအံၤန့ၣ် ယဘၣ်ထံၣ်မးယတမူယတကိးနီတဂၤလဲၣ် တဲဝဲလၢအခီၣ်ထံးခါန့ၣ် မတၤဒုးဟဲမူသုစု မတၤဒုးဟဲနဲၣ်သုကျဲလၢပှၢ်မုၢ်သီထိလဲၣ်. ဘၣ်မတၤဒုးလၢ်လၢသုဘၣ်ဖဲးအီၣ်သံၣ် သုဘၣ်ဖဲးအီၣ်ဃုာ်န့ၣ် တဘျီန့ၣ် အပၢ်န့ၣ်တဲပျးဝဲဒၣ်န့ၣ် အမိၢ်ဒီးအပၢ်န့ၣ်နီၤ တဲပျးဝဲဒၣ်တဆီဘၣ်တဆီ တဂ့ၤဘၣ်တဂ့ၤန့ၣ်နီၤ. အမိၢ်အပၢ်န့ၣ်တဲပျးလၢညါခါန့ၣ် ပထီၣ်ပှၢ်ဒီးနမိၢ်အံၤန့ၣ် အပၢ်တဲပျးအီၤ လၢပထီၣ်ပှၢ်ဝံၤတလဲၤလဲၤန့ၣ် ဘၣ်ဃးလၢတကၠိၢ်ဂဲၤတမျၢ်ဂဲၤလၢတဒူပူၤတဝီပူၤန့ၣ် တမျၢ်န့ၣ်ဟးမၤသံမၤဂီၢ်ပှၤဒူဖိပှၤတဝီဖိန့ၣ် ပဝဲဒၣ်ဒီး ပစံၣ်မုၢ်စံၣ်ဖျိးလၢတပှၢ်ပူၤန့ၣ် မ့ၢ်ဘၣ်ဃးဒီးလၢနဖံဒီးနဖုပှၤဒူဖိတဝီဖိန့ၣ် တကၠိၢ်တမျၢ်မၤသံဒီဒူၣ်ဒီထၢ ပဝဲနာ်က့ ပမ့ၢ်တစံၣ်ဘၣ်န့ၣ် ပသံလံက့ၤတဲဝဲဒၣ်အဖိမုၣ်န့ၣ်, အဖိမုၣ်န့ၣ် ကယုၢ်ဒၣ်အမံၤလၢ ဖီသ့ၣ်ဒ့နီၤ, ဖီသ့ၣ်ဒ့, ဖီသ့ၣ်ဒ့နီၤ ဘၣ်ဃးလၢကၠီၤဖိၣ်ဃဲဂီၤဒီး ပှၤတကိးယၤမံၤယဲဘၣ်နီၤ. နီၢ်ဖီသ့ၣ်ဒ့, နီၢ်ဖီသ့ၣ်ဒ့ ပှၤဘၣ်ဃးလၢ နီၢ်ဖီသ့ၣ်ဒ့န့ၣ် ဝဲအိၣ်ဝဲတဂၤဒီးအိၣ်ဝဲတမုာ်ဘၣ်နီၤ. ပှၤဝဲတဲမိၢ်ပၢ်ဧၢ, အိၣ်တဂၤယၤအိၣ်ဘၣ်မုာ်ဘၣ်ယုၢ်လဲၣ်, တထံၣ်လိာ်သးဒီးတမူ ထံၣ်လိာ်သးဒီးတကိးဘၣ်, ဒီး ဟးဃုန့ၢ်ကွၢ်ပတမူပတကိးယဲမး, တဲအမိၢ်အပၢ်န့ၣ်. ပှၤအမိၢ်ဒီးအပၢ်န့ၣ်တဲအီၤ, တမ့ၢ်ဘၣ်ဖိမုၣ်, ဖးဃုနတမူ ဟးဃုနတကိးဘၣ်ယၤ, တဲတၢ် စးထီၣ်မ့ၢ်လၢစးထီၣ်မ့ၢ်ဒီး တၢ်ပစံၣ်မုၢ်စံၣ်ပြါဂၤဘိ ဂၤဘိသ့ၣ်ညါဘၣ် ပှၤကူပှၤကညီဒုးမးကအိၣ်ဖျိးအိၣ်မံၤဒံးဂၤဂၤက့ဧါ, လၢစံၣ်ထီၣ်လၢတၢ်ချၢဃံန့ၣ် မ့ၢ်အိၣ်ဖျိးအိၣ်ပျၢ်ဘၣ်ဂၤဂၤတက့ဧါ, မိၢ်တဲပတသ့ၣ်ညါဘၣ်ပဝဲဒၣ်ဒုး ဒီးအိၣ်ယံာ်ထီၣ်ယံာ်ထီၣ်ဒီး ပကထံၣ်တိၢ်နီၣ်လီၤသးယါဒီး တဘျီန့ၣ် ပှၤ အိၣ်ဝဲဒၣ်န့ၣ် အိၣ်ဖံးအိၣ်မၤဝဲဒၣ်န့ၣ် တၢ်မၤလၢဂၤဒုးတအိၣ်ဘၣ်, အိၣ်ဝဲဒၣ်နံၣ်ဘၣ်ဘၣ်ဒီးဖဲးအီၣ်ဃုာ်, ဖဲးအီၣ်ဃုာ်ဒီးကျီနီၣ် ဒီးသူၣ်အီၣ်လူၢ်သူၣ်အီၣ်ဒံ မိၢ်ဂ့ၤအံသၣ်တကီနီၤ, အံသၣ်ဒုးတမ့ၢ်ဘၣ်နီၤ sorry တဲန့ၣ် ဝဲပိၢ်ကဲဖိနီၤ, သူၣ်အီၣ်ဝဲလံမိၢ်ဂ့ၤ ဒီးတကီ ဒီးပထီသၣ်ဒီးတၢ်ဒီးခုၣ်တံၢ် ဒီးနွဲၣ်တံၢ်န့ၣ် အိၣ်ဝဲဒၣ်ကိးမံၤ, ဘၣ်ဃးလၢ ဃုာ်ဃၢၤနီၤ နံၣ်ဘၣ်ဘၣ်လၢလဲၤခူၣ်ဂ့ၤ ဟဲက့ၤပာ်ဝဲလၢဒဲဖးလၢ်န့ၣ်နီၤ, တပူၤ တပူၤတၢ် အခါမ့ၢ်ဘၣ်လၢတၢ်ဂၢၢ်ခါဒီး တၢ်ဖဲန့ၣ်ခါ တၢ်ဆၢကတီၢ်ဖဲန့ၣ်ခါန့ၣ် ဘၣ်ဒီး ဆ့ဂ့ၤယၣ်ဒီးဝါယဘၣ်နီၤ, တၢ်ဆၢကတီၢ်န့ၣ်ခါန့ၣ် ဘၣ်လၢတၢ်ဃံးတၢ်ကၤန့ၣ်ဒီး ဆ့တဂ့ၤ ဝၣ်ယၣ်တဂ့ၤဘၣ်, မုၢ်ဟါဒီးမုၢ်တၢ်မ့ၢ်ဂၢၢ်ဒီးဘၣ်ကုာ်လီၤဝဲဒၣ်မ့ၣ်အူန့ၣ်နီၤ. ဘၣ်ကုာ်လီၤမ့ၣ်အူဒီး မၤအီၣ်စ့ မၤအီၣ်ဃုာ် မၤအီၣ်ဃုာ်ဂီၢ်ဒုးဝဲမံဝဲလၢလီၢ်ဘိကျါန့ၣ် ဒါလီၤဝဲဒၣ်ဒီးလီၢ်ဘိန့ၣ်မံ လၢမ့ၣ်အူထံးတဂၤ တဂၤဃိဝဲဒီးခုၣ်တံၢ်နွဲၣ်တံၢ်န့ၣ်နီၤ, သးဃ့ထီၣ်ဝဲဒၣ်ဒီးမိၢ်ဂ့ၤသၣ်န့ၣ်နီၤ. တဘျီန့ၣ်ပှၤ ကူတဂ့ၤကၤတဂ့ၤအီၤဒုးတၢ် အမိၢ်န့ၣ်ဒ်သိးလၢအမိၢ်န့ၣ်နီၤ, အဝဲကၠီဘၣ်ဝဲဒၣ်ဒီးအဘဲချံမတၤန့ၣ်နီၤ, ဝဲသူဝဲဒၣ်ဘဲန့ၣ် သူဝဲဒၣ်ဘဲလီၤဒုးတၢ် မၤဝဲဒၣ်အဝၤန့ၣ် တ့ဝဲကဟၣ်ဒိၣ်ကွံာ်န့ၣ်နီၤ, တ့ဝဲကဟၣ်ဒိၣ်ကွံာ်န့ၣ် အမိၢ်န့ၣ်ကျဲးစၢးလ့ၣ်ဝဲဒၣ်ဘဲန့ၣ်, လ့ၣ်ဝဲဒၣ်ဘဲဘျီဒုး တၢ်လ့ၣ်ဝဲဝံၤဘျီ ကၠီၣ်ဝဲဒၣ် ကၠီၣ်ဝဲဒၣ်ဘျီဒုး ဘုးဝဲ ဘုးဝဲထါန့ၢ်ဝဲဒၣ်အဆ့ထဲက့ၤနီၤ, ဆ့န့ၢ်ထါန့ၢ်ဝဲဒၣ်ဆ့ထဲန့ၣ် ကူဝဲဒၣ်ကူကလံၤကူကလဲန့ၣ် အိၣ်ဝဲဒၣ်တဂၤခံဘ့ၣ် တဂၤခံဘ့ၣ်န့ၣ်နီၤ. နံၣ်ဘၣ်ဘၣ်ဒီးမၤဝဲကၢ်န့ၣ်, နံၣ်မ့ၢ်ဘၣ်ဒီးမၤကၢ်န့ၣ် ယံာ်ယံာ်ထီၣ် ယံာ်ထီၣ်ဒီးအဘဲအါထီၣ်အါထီၣ်ဘျီဒုး အဝဲထါဝဲဒီးယၣ်မတၤ ကူဘၣ်ကၤဘၣ် ဘၣ်လိာ်ဘၣ်သီဘၣ်ဒီး ဆ့ဒီးယၣ်မတၤမိၢ်မိၢ်နီၢ်နီၢ် ဘျီညါခဲအံၤနီၤ. တၢ်မ့ၢ်သး လၢအဂၤဒ်မၤတသ့ဘၣ်, ထါဝဲဒၣ်ဆ့ဒီးယၣ်ခံမံၤလီၤနီၤ. ဆ့ဖိထဲဖိဒုးအိၣ် မ့ၢ်ဘၣ်ဃးဒီးလၢ ဆ့လၢအဂ့ၤ နံၣ်လၢအဂ့ၤဒုးတအိၣ်ဘၣ်, မ့မ့ၢ်လၢ ကၠီဖှိၣ်ဃဲဒုးဝဲန့ၣ် မၤတသ့နီတမံၤဘၣ်နီၤ. မၤတသ့နီတမံၤဘၣ်ဒုး အဝဲန့ၣ်ဘၣ် တီၢ်န့ၢ်ဝဲဒၣ်ကုၢ်ဘ့ၣ်န့ၣ်နီၤ. တီၢ်န့ၢ်ဝဲဒၣ်ကုၢ်ဘ့ၣ်န့ၣ် ဘၣ်မံလုာ်ဝဲဒၣ်ကုၢ်ဘ့ၣ် ဒီးဘၣ်ကူန့ၢ်ဝဲကုၢ်ဘ့ၣ်န့ၣ်လီၤနီၤ. မ့ၢ်မိၣ်သးကူဒ်သိးဖျၣ်ခံထီခီၣ်ဒီး မၤန့ၢ်ဝဲဒ်သိးအသ့ၣ်အတၢ်န့ၣ်နီၤ. ကွၢ်လၢကုၢ်အဖိန့ၣ် ဒ်သိးထီၣ်ခံတၢ်ဒီး ဟးဃုန့ၢ်ဝဲဒၣ်ဒီး ဝဲတီၢ် တီၢ် တီၢ်ကုၢ်လီၤလၢတထံန့ၣ်နီၤ. တီၢ်ကုၢ်လီၤ တီၢ်ကုၢ်လီၤ တီၢ်ကုၢ်လီၤလၢကပၢၤလၢ်လံ အကပၢၤလၢ်လံ ဘျီန့ၣ် ပၢၤဖျ့ဝဲဒၣ်ဒီးလၢခိၣ်န့ၣ်ဘျီန့ၣ် ဝဲလိဃ့လီၤဝဲလၢတၢ်ကိၢ်လီၤနီၤ. ခံဘ့ၣ်ဧါ သၢဘ့ၣ်ဧါဘျီဒုး ကူဝဲကန့ၣ်န့ၣ်နီၤ. ကူဝဲကန့ၣ်န့ၣ် ဒီးမ့မ့ၢ်ကူဝဲတမံၤလီၤ မ့မ့ၢ်လၢသီၣ်ဝဲဒုးတအိၣ်ဘၣ်နီၤ. သီၣ်ဝဲဒုးတအိၣ်ဘၣ် ဘၣ်အိၣ်ဘ့ၣ်ဆ့ဝဲဒၣ်န့ၣ်နီၤ ဘၢဝဲထံၣ်တဘိလီၤနီၤ. ဘျီညါခဲန့ၣ် ပှၤမ့ၢ်ဘၣ်ဃးလၢကၠီဖှိၣ်ဃဲန့ၣ် ပှၤ ဝဲဖိသၣ်ခွါထီၣ်ဘျီဒုး ပှၤ တၢ်ဒုးအိၣ်တဂၤဒုးအိၣ်တၢ်မုာ် ကဘၣ်နၤဆိကမိၣ်လီၤသးန့ၣ် တၢ်အံၤဒုးယဘၣ်ဃုယတမူယတကိးယဲ ယတမူတကိးဒုးမးကအိၣ်ဖျိးအိၣ်ဖျိးဘၣ်ဂၤဂၤကဲဧါ. ယဃုမ့ၢ်ဘၣ်စ့ၢ်ကီးဒုး ယကအိၣ်ဃုာ်န့ၢ်အီၤဒီးအီၤထံၣ်ဧါ, ဒ်သိးဒီးပတမူတကိးကအိၣ်, ယအိၣ်တဂၤယါဒုး ပှၤ မၤတဘၣ်မၤတပိၤဘၣ်နီၤ. တဘျီန့ၣ် ပှၤဝဲတ့ဝဲဒၣ်ချံၣ် တ့ဝဲဒၣ်ပျၢ်နၤဧၢ, ဘျီညါခဲန့ၣ် တ့ဝဲဒၣ်ချံၣ် တ့ဝဲဒၣ်ပျၢ်န့ၣ် ပှၤဝဲခးလိ ခးလိ ခးလိဝဲဒၣ်န့ၣ်နီၤ, ခးလိ ခးလိဝဲချံၣ်န့ၣ် အဝဲဟးခးအိၣ်ဝဲဒၣ်ထိၣ်န့ၣ် တနံၤဘၣ်တနံၤ တနံၤဘၣ်တနံၤဒီး တနံၤဒီးယံာ်ထီၣ်တကဲး, တနံၤဒီးယံာ်ထီၣ်တကဲးနီၤ. ယံာ်ဝဲ တနံၤဒီးယံာ်ထီၣ်တကဲး, တနံၤဒီးယံာ်ထီၣ်တကဲးလီၤဒီး ဝဲထီၣ်လၢတၢ်လူဒီခိၣ်န့ၣ် သီၣ်ဂီၤပှ့ၤပၠးသီၣ်ဂီၤ, သီၣ်ဂီၤန့ၣ် ပှၤ တၢ်တယုၢ်သးဝဲညါ, အိၣ်တဂၤလီၤ တၢ်တယုၢ်သ့ဒံးနီၤ. ဝဲထီၣ်လၢတၢ်ပျိခိၣ်န့ၣ် ကွၢ်လီၤတၢ်ဝး, ဝးဝးန့ၣ် ထိၣ်လွံၢ်ကူၣ်တရူတၢ်ကူၣ်တရူ, ကူၣ်တရူန့ၣ် ပှၤဝဲကနၣ်တၢ်လၢထိၣ်လွံၢ်န့ၣ် မ့ၢ်ကူၣ်တရူန့ၣ် အါတက့ၢ်လၢပှၤဃိာ်အိၣ်လီၤနၤ, အါတက့ၢ်လၢပှၤဃိာ်အိၣ်. ဘျီညါခဲဒုး ပှၤကွၢ်ကၠိဝဲတၢ်လၢ ကွၢ်ဘိန့ၣ် တၢ်လီၤပျီအိၣ်တပဲ, ကွၢ်ကၠိဝဲတၢ်လီၤပျီတပဲန့ၣ် ဒ်သိးဝဲလၢပှၤဃုာ်လၢထိၣ်လွံၢ်ကူၣ်တရူသီၣ်န့ၣ်, အါ ယကလဲၤတထံၣ်, ဘျီန့ၣ် ဝဲကွံလီၤခိၣ်ဒီးဝဲလဲၤဝဲဒၣ်န့ၣ်နီၤ. လဲၤလီၤ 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 ဃီဝဲထံဖိကျိန့ၣ် လဲၤလီၤ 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 ပှၤတုၤညီလၢပှၤဃုာ်ခိၣ်န့ၣ်နီၤ. ပှၤကွၢ်ဝဲဒၣ်ဒုး ပှၤဃုာ်အိၣ်တဘ့ၣ်နၤဝဲဒုး, ပှၤကစၢ်ဒုးမးအိၣ်, တအိၣ်ပှၤဃုာ်အိၣ်ဒုးသီကဲဘှဲဒုး ပှၤကစၢ်ကဘၣ်အိၣ်. ဘျီညါခဲန့ၣ် အဝဲလဲၤလီၤ လဲၤလီၤ လဲၤလီၤတုၤဝဲဒၣ်လၢပှၤဒဲန့ၣ် ကနၣ်ဝဲပှၤတဲတၢ်သီနၤလၢပှၤဒဲန့ၣ်, ပှၤတၢ်အံၤယကူတဘၣ်ယသီတဂ့ၤဘၣ်ဒီး ယလဲၤဘၣ်ဘူၣ်က့လဲၣ်နၤ. ပှၤဘၢမးထံၣ်တဘိလီၤဒီး ဆိကမိၣ်ဝဲမၤတဘၣ်လဲၣ်နၤ. Sorry နီၤ, မ့ၢ်တဲနၤကီၢ်ယိၣ်ပူၤဃီမးမး. တဘျီညါခဲန့ၣ် ပှၤဘူၣ်အီၤဘၣ်လဲၤ တဘူၣ်အီၤဘၣ်လဲၤ, မ့ၢ်တလဲၤဘၣ်ဒီး တမူတကိးဒီးတအိၣ်ဘၣ်. မ့ၢ်ပှၤဂ့ၤအပှၤဝါဒုးသ့ၣ်ညါဘၣ်, ဝဲဒုးကလဲၤဒီးကလဲၤလီၤ. ဘျီညါခဲန့ၣ် အဝဲလဲၤကကၠီ, လဲၤကကၠီ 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 ကွၢ်ဝဲပှၤနၤ ပှၤအိၣ်သၢဂၤနၤဒဲပူၤဒုး ပှၤဝဲဆိကမိၣ်တၢ်န့ၣ် မ့ၢ်ယကလဲၤညီဧါ, မ့ၢ်ကတလဲၤဘၣ်ခီဧါနၤ. ပှၤဝဲဆိကမိၣ်ဆိကမိၣ် အဝဲလဲၤတဘူးဒီး ဝဲကွံာ်နၤခိၣ်ဝဲက့ၤ ဒီးဝဲလၢဒဲန့ၣ်နီၤ. တုၤမ့ၢ်လၢက့ၤလၢဒဲက့ၤတုၤဒီးမုၢ်ဘၣ်, ဝဲန့ၣ်မုၢ်ဘၣ်လီၤဒုးတၢ် က့ၤလုၢ်က့ၤထံ က့ၤလုၢ်က့ၤနိ က့ၤဖီထီၣ်မ့ၤ ဖီထီၣ်ထံ, အီၣ်မ့ၤဝံၤလံ, အီၣ်မ့ၤတဂၤ, အီၣ်မ့ၤနာ်က့ဆိကမိၣ်ဝဲလီၤနၤ, ပှၤတၢ်ယမုၢ်ကီၢ်ယမ့ၢ်လဲၤကွၢ်ဒီးနၤ, ယတလဲၤဒီး ဝဲ ဆိကမိၣ်ဆိကမိၣ်မုၢ်ဟါ, မုၢ်ဟါမုၢ်ဝါနၤ, ပှၤဝဲတမံနီတစဲးဘၣ်, ဝဲတၢ်တနၤန့ၣ် ဝဲတမံနီတစဲး ဝဲဆိကမိၣ်ဒီး တၢ်ယမ့ၢ်လဲၤဒီး ယမ့ၢ်ထံၣ်န့ၢ်ယသကိးဒီး ယတဲအါဒီးယတမူ တဲအါဒီးယသကိးဒီးကသ့, မၤကဒီးယတဲတၢ်ဒီးတမူတကိး ယတဲအါတသ့ဘၣ်, တဲတၢ်တဂၤဒီး တယာ်တဘၣ်ဘၣ်, တၢ်တအိၣ်နီတမံၤဘၣ်, ထွံၣ်တဒုတအိၣ် ဆီတဘ့ၣ်တအိၣ် ပှၤတၢ်တဂီၤညါခဲဒီး ယကလဲၤလီၤလီၤ. ဘူးအီၤဒီးယကလဲၤ တဘူးဘၣ်ယကလဲၤလီၤ. တဘျီညါခဲန့ၣ် ဝဲကၠီထီၣ်ဒီးချံၣ်ဒီးပျၢ်န့ၣ် ဝဲလွဲလီၤ. လွဲဒီးလွဲ, လွဲဒီးလွဲ, လွဲ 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 လွဲတုၤညီနၤ. တုၤလီၤဒုးပှၤ အတၢ်သးယီစံးထီၣ်လံနၤ လၢဝဲလဲၤထံၣ်ထီၣ်ဂၤဒဲလီၤဒုး တၢ်ကွၢ်ဝဲဒၣ်ပှၤအိၣ်ဒီးပှၤပိာ်မုၣ်ဝဲနၤ, ပှၤအိၣ်ဒီးအဖိမုၣ်နၤ. ပှၤကဖုပှၢ်တဂၤမုၣ်ပှၢ်ခံဂၤဒုးအိၣ်မးဒီး အဖိမုၣ်ဒၣ်ယလဲၤဘၣ်ဘူးလဲၣ်နၤ. ပှၤဝဲဒီးပှၤကူပှၤသိးအိၣ်ဒီး သးဝဲသးကူသးသိးတအိၣ်ဒီးဘၣ် ကိးမၤစုၣ်ဘ့ၣ်ဒ်အံၤဒီး ပှၤဝဲဆိကမိၣ်ဆိကမိၣ်အဟါ, ဘျီညါခဲန့ၣ် ဝဲဆဲးကိးထီၣ်မဲာ်ဆဲးကိးနၤ အလဲၤန့ၣ်ဆူညါထံၣ်, ဘျီန့ၣ် ဝဲလဲၤဖးဖျီၣ်ကိး ဝ့ၢ်ဖါတံၢ် ဝ့ၢ်မုၢ်ဂၤ ဟၢ တၢ်ကိးဆၢ, ဘျီန့ၣ် ဖါတံၢ်ဒီးမုၢ်ဂၤဃီဒီးညိၣ်လီၤဝဲဒၣ်ချံၣ်န့ၣ်, မုၢ်ဂၤန့ၣ်ညိၣ်လီၤတခိၣ်, ဖါတံၢ်န့ၣ်ညိၣ်လီၤတခိၣ်အံၤနၤ, နကလဲၤနကက့ၤဝဲလဲၣ်နၤန့ၣ် ပှၤအၢပှၤသီပှၤဂ့ၤပှၤဝါ, ယအိၣ်ဒၣ်အံၤဖးယံာ်လံ ယတထံၣ်ပှၤကူပှၤကညီဟဲနီတဂၤဘၣ်, နၤန့ၣ်ပှၤဂ့ၤမးပှၤအၢလဲၣ်, ဘၣ်ပှၤကသးဖိဃဲဒီးချံၣ်လီၤဒီးသ့ၣ်ညါခဲန့ၣ် ဒ်သိးဒီး ဖိမုၣ်ဃီဒီးန့ၢ်ထီၣ်တဃဲၤဖးဝါတဘ့ၣ် ပှၤဂ့ၤမးပှၤအၢလဲၣ် တဲပၢ်ကၢ်မ့ၢ်ထံၣ် မ့ၢ်ဂ့ၤမ့ၢ်ပှၤအၢဒီး ပှၤသးလီၤသ့ၣ်ညါအံၤ, ပှၢ်ဖိဃဲန့ၣ် မတဲတဘၣ်ဒီး တဲတမ့ၢ်ဘၣ် ဝံသးစူၤအမုၢ်ဂၤဖါတံၢ်အခွါမုၣ်ဂၤ, သးဝဲဒုးတမ့ၢ်ပှၤအၢပှၤသီဘၣ် တဲဝဲပှၤဂ့ၤလီၤ သုမ့ၢ်မိၣ်သးသ့ၣ်ညါသးဂ့ၢ်သးကျိၤန့ၣ် ယကတဲပၠးတၢ်ဝဲသု, အၢ တဲပၠး တဲပၠး, တဲ ဟဲတဲပၠးမ့ၢ်ဘူးတကဲး ယံာ်တလၢကနၣ်သ့ဘၣ်. ဘျီန့ၣ် ဝဲလဲၤဃီၤဝဲဒၣ်တစဲးဖိဒီးနီၤ အိၣ်တၢ်ဖဲအပျၢ် 10 ယဲန့ၣ်လီၤနီၤ. အၢ တဲဃီ ပှၤတဲတဲဃီ ဖဲကနၣ်သ့လံ. ပှၤခးလီၤဝဲဒၣ်ဖိမုၣ်ဂၤတဃဲၤဖးဝါတဘ့ၣ်, အမိၢ်ဒီးပၢ်ဒီးချံၣ်တဂၤတခိၣ်. ဘျီန့ၣ် ဝဲတဲပၠးဝဲဒၣ်န့ၣ် ဘၣ်ဃးလၢညါခါန့ၣ် တဲဝဲဒၣ် လၢ တမျၢ်တဲပၠးယသးမး တၢ်ဝဲဒၣ်န့ၣ် တမျၢ်ကွၢ်ဒိၣ်ထီၣ်က့ၤသးလီၤ တဲဝဲဒၣ်. တမျၢ်တဲပၠးယသးလၢညါခါန့ၣ် သးလဲၤတမျၢ်တၢ်လၢ ပှၤတဝီပူၤန့ၣ် တဲဝဲ. လၢပှၤတဝီပူၤန့ၣ် သးမၤသံမၤဂီၢ်ပှၤဒူဖိပှၤတဝီဖိန့ၣ်, ပှၤဒူဖိပှၤတဝီဖိန့ၣ် စံၣ်မုၢ်စံၣ်ပြါန့ၣ် ပၢတုၤလၢသးဝဲတဂၤဒီး သးဂီၤကံၣ်လံဒ်လီၤ ဖဲန့ၣ်ခါန့ၣ် ဘၣ်ဒီးတမျၢ်န့ၣ်တဲပၠးသးန့ၣ် အမၤသံဝဲသးမိၢ်သးပၢ်လီၤဒီး တၢ်က့ၤကွၢ်ဒိၣ်ထီၣ်က့ၤဝဲသးန့ၣ်, ကွၢ်ဒိၣ်ထီၣ်သးလီၤဒီး တုၤလၢသးဒိၣ်ထီၣ် တကဲးဖဲသးလိၣ်ဘီဘိထီၣ်အိၣ်တၢ်ဖဲ 9 နံၣ် 8 နံၣ်လီၤ တဲဝဲတမျၢ်ခံဂၤန့ၣ် အတၢ်သံ, အတၢ်သးပှၢ်လီၤဒီးအတၢ်သံ, ဝဲဒၣ်န့ၣ်တဲဝဲ အတၢ်တချုးသံဘၣ်န့ၣ် တၢ်မၢလီၤကိးထီဝဲဒၣ်သးန့ၣ် ဖံးအီၣ်မၤအီၣ်အကါအံၤ, ပာ်တီန့ၢ်သးဒီးဃဲးဒီးကွါန့ၣ် သးဘၣ်ဖံးအီၣ်သးဘၣ်မၤအီၣ်ကါအံၤန့ၣ် တဲဝဲဒၣ်. တဘျီညါခဲန့ၣ်ဒီး သးအိၣ်တဂၤဒီးသးအိၣ်တမုာ်ဘၣ်, သးမၤဝဲဒၣ်တနံၣ်နံၣ် တနံၣ်နံၣ်ပၢၢ်တုၤလၢ သးဖိသၣ်ခွါလီၤဒီး သးအိၣ်တဂၤဒီးသးအိၣ်တမုာ်ဘၣ်, သးဟးဃုဝဲသးမူသးတကိးန့ၣ် ဒီး သးဟးဃုဝဲသးမူသးတကိးန့ၣ် သးထံၣ်မးလၢ နသုန့ၣ် သုတီၢ်ဆဲးတီၢ်ခးတီၢ်ပဲာ်တီၢ်ကျီမးယၤဒီး သနာ်က့ဒုး သုမ့ၢ်တီၢ်ပဲာ်တီၢ်ကျီဒီးပဲာ်ကၢ်ခီ, တဲဝဲဒၣ် ယအိၣ်နာ်က့တဂၤဒုးဘၣ်ဒီးတမ့ၢ်လၢဘျုးထီၣ်သးဟဲက့ဘၣ်. ယအိၣ်နာ်က့ဒုးတမ့ၢ်လၢယဂုၤထီၣ်သီထီၣ်ဘၣ်, တဲဝဲအိၣ်နာ်က့ဒီး ယံာ်ထီၣ်ယံာ်ထီၣ်ဒီး ယသးပှၢ်အိၣ်ထီၣ်လၢယကသံလီၤ. သုမ့ၢ်မိၣ်သးမၤသံယၤကၢ်ခီဒီးမၤသံကၢ်ခီ, တဲဝဲသုမ့ၢ်မိၣ်သးကျီသံယၤကျီ, သုမ့ၢ်မိၣ်သးခးသံယၤဒီးခး တဘျီန့ၣ် နၤန့ၣ်ပှၤဂ့ၤလီၤမ့ၢ်ယၤ, ဖိဒိၣ်ဖိၣ်ဃဲ တဲဝဲ, ပှၤဂ့ၤလီၤတဲဝဲဒၣ်. ဘျီန့ၣ်ပှၤမ့ၢ်ဂ့ၤန့ၣ်ဟဲလၢထံၣ် တဲဝဲ. ဘျီညါခဲန့ၣ် ဖိၣ်ဃဲန့ၣ်လဲၤဝဲဒၣ်န့ၣ်နီၤ, ဖိၣ်ဃဲလဲၤဝဲဒီးမဲာ်ထံမဲာ်ကၠီ သးလၢပှၤကမၤသံအီၤဒီး ဘျီန့ၣ်တၢ်လဲၤတုၤဘျီန့ၣ် ပှၤဂၤတဲအီၤ ဖိဒိၣ်ဖိၣ်ဃဲ ပစးကမၣ်ဘၣ်နၤဒုးခီဒီး အဒူအဟ့ဒုးဖးဒိၣ်ညါ, တနၤမ့ၢ်က့ၤဒီး လိၣ်ဆိကမိၣ်ဆိကမးနီတမံၤဘၣ်, မုၢ်ဂၤတဲတံၤတဲ အၢဒီး အဖိမုၣ်ဂၤတဲဒီးမ့ၢ်ဒီးခွါ, တနၤမ့ၢ်က့ၤဒီး တီၤပဲာ်တီၤကျီဘၣ်နၤက့ၤ, ပအိၣ်ဒၣ်အံၤ မုၢ်ဘီထူဒ်အံၤ ဖးယံာ်ဖးစဲးလၢ ပတထံၣ်ပှၤဃ့ထီၣ်ဟးလီၤ, ပတထံၣ်ပှၤကူပှၤကညီဘၣ်, တဲဝဲဒၣ် ပထံၣ်တဂၤဂၤဒီး ပဆိကမိၣ်ကြီလၢပှၤအၢပှၤသီဧါ, လၢညါခါန့ၣ် တၢ်ယပၢ်တဲတၢ်အိၣ်ဒီးတကၠိၢ်အိၣ်ဒီးတမျၢ်, ဆိကမိၣ်တမျၢ်ခီဧါ, တဲဝဲတမျၢ်ဒုးတမ့ၢ်ဘၣ်, တၢ်မ့ၢ်တမျၢ်ဒုး ကွၢ်ဒိၣ်နီၢ်က့ၤသးတမျၢ်ဒုးသံလံ တဲဝဲ အၢ တဲဝဲဒၣ် မ့ၢ်ကန့ၣ်နအိၣ်က့ၤဒီးသးဖဲအံၤ ဖိဒိၣ်ခွါဧၢ, နက့ၤနာ်က့မ့ၢ်လၢနတမူအိၣ် နတကိးအိၣ်ဘၣ်, တံၤတဲ, အိၣ်တီၢ်ကဒီးနခွါမုၣ်ဖဲအံၤ, သုအိၣ်အီၤဒီးသုတကိးဒီးကအါထီၣ်ဝဲတကဲး, အၢ ဒီးတံၤဂ့ၤလံ ဂ့ၤလံ တဲဝဲတၢ်ဘျုးကတၢၢ်လီၤ, နမ့ၢ်မၤယအိၣ်ဒီးနၤဖဲဒုးလၢ ယတၢ်လီၢ်တၢ်ကျဲန့ၣ် ဘုအိၣ်ဒီဒူၣ်ဒီထၢညါခဲ တဲဝဲ ယအီၣ်တဂၤ ဒုးယအီၣ်တလၢာ်အီၣ်တကၠီဘၣ်, ဒီးယအိၣ်နၤနၤနၤန့ၣ်မ့ၢ်အတံၤတဲဝဲ, တနၤမ့ၢ်က့ၤယကူတဘၣ်ယသီတဂ့ၤဘၣ်, ယဆ့ကူဆ့ကၤန့ၣ် သီသူဒုးတအိၣ်ဘၣ်, တဲဝဲ, တနၤက့ၤယဘၣ်ကူဝဲဒၣ်စုၣ်ဘ့ၣ်အံၤ, အၢ အတလိၣ်ဘၣ်ဖိဒိၣ်ခွါဧၢ, တဲဝဲ အၢ ပှၤဖုပှၢ်, နကဟံးန့ၢ်ကွၢ်ဆ့ကၤလၢယထါန့ၢ်နၤမး အိၣ်ဒံးတစိၢ်ဒံးမ့ၢ်ယါ, အၢ အိၣ်ဒံးတစိၢ်ဒံး ကဟံးန့ၢ်ကွၢ်ဖိဒိၣ်ဖိၣ်ဃဲဒံး တဘျီညါခဲန့ၣ် ပှၤကဟံးန့ၢ်အီၤဆ့တဘ့ၣ်ဒီးထဲတဘ့ၣ် မ့မ့ၢ်ဖျီၣ်ခံဒုးတပာ်ဘၣ်နီၤ, တဘျီညါခဲန့ၣ်ဒုး ပှၤဖိၣ်ဃဲန့ၢ်ဒီးဆ့တဘ့ၣ်ဒီးထဲတဘ့ၣ်ဒီး ဖိၣ်ဃဲသးခုလံနီၤ, ထံၣ်ညါဒီးကူဘၣ်ဆ့ကူဘၣ်ထဲလံ, ဖိၣ်ဃဲန့ၣ်ဆိကမိၣ်လိာ်သး ပှၤဘျီညါခဲန့ၣ် တဲဝဲဒၣ်တံၤဧၢ, တၢ်ဘျုးဒိၣ်မးလၢနဟ့ၣ်ကူဟ့ၣ်ကၤယၤအံၤ, တဘျီညါခဲဒီး ယကပာ်မိၢ်ပာ်ပၢ်လၢနၤလီၤ တဲ ယတထံၣ်မိၢ် ယတထံၣ်ပၢ် ယတထံၣ်ပုၢ် ယတထံၣ်ဝဲၢ်ဘၣ်, အၢ မ့ၢ်ကန့ၣ်နဂ့ၤလံ, တံၤန့ၣ်တဲအီၤ ဘျီန့ၣ်ဝဲအိၣ်က့ၤဝဲဒၣ်တံၤန့ၣ်နီၤ, ပှၤဝဲအိၣ်ဝဲ တုၤလၢအနံၣ်ယဲနီၤ တုၤလၢအနံၣ်လီၤဒီး ပှၤတဲဝဲတံၤ, ပက့ၤဝံအီၣ်က့ၤညီဘုလၢယအိၣ်န့ၣ်မး, လၢယဖီပူၤန့ၣ် အိၣ်ဒီဒူၣ်ဒီထၢဒီး ဘုမ့မ့ၢ်ပအီၣ်လွံၢ်ဂၤဒီး ပအီၣ်တုၤလၢတနံၣ်ခံနံၣ်ညါ တလိၣ်မၤအီၣ် တလိၣ်ဖဲးအီၣ်လၢၤဘၣ် တနံၣ်ညါခဲအံၤ အၢ ဒီးမ့ၢ်ကန့ၣ်တကန့ၣ်ယါ တဲဝဲဒီးဘုနာ်က့ဖဲသးအိၣ်အံၤ အိၣ်ဒီဒူၣ်ဒီထၢက့ၤ, ဖဲတနံၣ်ခံနံၣ်ဒီး ပအီၣ်လၢာ်ဝဲလဲၣ်တဲဝဲ တဘျီန့ၣ် ပှၤဖါတံၢ်န့ၣ် ထ့ထီၣ်ဝဲကုန့ၣ် ဂၤဒုဂၤဒုလွံၢ်ဒုန့ၣ်နီၤ, က့ၤဝံဝဲဒၣ်ဘုလၢဖိၣ်ဃဲတၢ်န့ၣ်, ဟးက့ၤဝံဝဲဒၣ်လၢ ဖါတံၢ်တဂၤအိၣ်န့ၣ်နီၤ, ဝံဝဲဒၣ်တနံၤဘၣ်တနံၤ, တနံၤဘၣ်တနံၤ ပှၤဝံဝဲပှဲၤညီတနွံညါခဲက့ၤန့ၣ်နီၤ, တနွံလီၤလၢဝံဝဲလၢာ်, ဝံဝဲလၢာ်လီၤဒီးဟးက့ၤအိၣ်ဖှိၣ်ဖဲန့ၣ်နီၤ, အိၣ် အိၣ် အိၣ်ပှၤ န့ၢ်ဝဲလၢတနံၣ်ခံနံၣ်သၢနံၣ်လံ ပှၤဖါတံၢ်ဒီးမုၢ်ဂၢ်ခံဂၤန့ၣ် ဆိကမိၣ်ဝဲဒၣ်ပှၤ, ပှၤခံဂၤဒီး တၢ်ဒီးယမ့ၢ်တဒုးတ့ဒုးဖျီဘၣ်ဒီး, ယမ့ၢ်တဒုးအိၣ်ဃုာ်ဆိးဃုာ်ဘၣ်ဒီး, တအါထီၣ်ဂီၢ်ထီၣ်ဘၣ်, တၢ်အံၤဒီး, ဘၣ်ဒီးကဘၣ်ဒုးတ့ဃုာ်ဖျီဃုာ်ညီထံၣ်ဧါ, ဒီးမိၢ်ဝၤခံဂၤန့ၣ် တၢ်ကးလီၤဝဲသးလၢမုၢ်ဟါန့ၣ်နီၤ, ကးခိၣ်သူၣ်လီၤဝဲသးန့ၣ် ပှၤဝဲပှၤမုၣ်ပှၢ်ဧၢ, တဲဝဲဒၣ်ပကဘၣ်ဒုးတ့ဒုးဖျီညီဒီး, အၢ ဒီးပှၤဖုပှၢ်ဒီး မ့ၢ်ဒုးတ့ဒုးဖျီဒုးဂ့ၤ, တဲဝဲဒၣ်ပမ့ၢ်တဒုးတ့ဒုးဖျီဘၣ်ဒီး, ပစၢၤကလီၤသိၣ်, ပစၢၤကလီၤသိၣ်ဖဲအံၤ, ပှၤခံဂၤဒီးတသ့ၣ်ညါ, ပမ့ၢ်ဒုးတ့ဒုးဖျီဘၣ်ဒီး, အတသ့ၣ်ညါ မံဘူးလိာ်သးဘၣ်, တဲဝဲဒၣ် တဘျီညါခဲန့ၣ်တၢ်, ဒီမိၢ်ဝၤခံဂၤန့ၣ် တဲလီၤသးဘၣ်ဂီၢ်ဘၣ်ဒွါလံ, ဘျီန့ၣ်မုၢ်ဝါတဘျီဒီး, အဝဲကးဝဲဒၣ် ဖိၣ်ဃဲဒီးဖိမုၣ်န့ၣ်, နီၢ်တမ့ၢ်ဘၣ်ဖိမုၣ်, တဲဝဲတမ့ၢ်ဘၣ်ဖိဒိၣ်ဖိၣ်ဃဲ, နကဆ့ၣ်နီၤဝဲလၢထံၣ်မး, ဘျီန့ၣ်က့ၤဆ့ၣ်နီၤဝဲဒၣ်န့ၣ် နီၢ်ခံဂၤန့ၣ် အအံၤ တဲဝဲဒၣ်သုခံဂၤန့ၣ် သုကွၢ်လိာ်သးတဂ့ၤဧါ, အၢ ဒီးတံၤဒီးကွၢ်က့ၤဝဲဘၣ်လီၤ, အကးဝဲဒၣ်ဖါတံၢ်န့ၣ်လီၤ, ဒီးဘၣ်လီၤကွၢ်က့ၤဝဲတံၤ, အ့ တဲဝဲသုကွၢ်မ့ၢ်ဂ့ၤန့ၣ် သုအဲၣ်လိာ်သးကဲဧါ, ဒီးဘၣ်အဲၣ်ကလီၤတံၤ တဲဝဲ, ပှၤတသ့ၣ်ညါတၢ်အဲၣ်တၢ်ကွံဘၣ်နီၤ, တၢ်ဒိၣ်ထီၣ်လၢပှၢ်ပူၤဂၤတတဲလိတတဲဒိအနီတဂၤဘၣ်န့ၣ်, ဒီးသ့ၣ်ညါတံၤဝဲတဲ ဖဲနကတဲန့ၣ် ဖဲနကတဲန့ၣ်ဘျီဒီး, နမ့ၢ်တဲယၤန့ၣ်ဒီး ပကဒုးလီၤ ပကမၤဒ်သိးဒီးနတဲန့ၣ်ယၤ တဲဝဲဒၣ်. တဘျီန့ၣ် အဝဲကးဒီးအဖိမုၣ်န့ၣ် တမ့ၢ်ဘၣ်ဖိမုၣ် တဲဝဲဒၣ်, ဖိၣ်ဃဲတဂၤအံၤ နဟံးတကဲ နပီတကဲယၤ နကွၢ်တဂ့ၤယၤ ဒီးပှၤကညီဒီးပကွၢ်က့ၤဝဲယၤ ပၢ်တဲပဟံးကဲပီကဲမး, ဒီးအိၣ်ဒီးပှၤဖဲအံၤဒီး ပလိၣ်ဟံးလိၣ်ပီလၢ်တဲဝဲ, ပအိၣ်မးဖဲအံၤ ပီမးဖဲအံၤ, အတမ့ၢ်ဘၣ် တဲဝဲဒၣ်ဖိမုၣ်ဧၢ, ဖိဒိၣ်ဖိၣ်ဃဲ, အကါန့ၣ်ဒ်တမ့ၢ်ဘၣ်, အခါအံၤန့ၣ် ယကဒုးတ့ဒုးဖျီသု, သုဘၣ်ကဲမံၤကဲပှၢ် အၢဒီးကဲမံၤကဲပှၢ်န့ၣ် ဘၣ်ကဲယၤလီၤတံၢ်တဲဝဲ, အၢဒီးအဖိမုၣ်တဲအီၤ ဘၣ်ကဲယၤလီၤမိၢ်, ပၢ်, အၢ တဲတၢ်လၢတၢ်ကဲမံၤကဲပှၢ်န့ၣ် ယကတဲပၠးသု, သုဒုးတသ့ၣ်ညါဘၣ်, သုတကျၢၤသုတခီဘၣ်, အအံၤန့ၣ်တဲဝဲ, ယကဘၣ်ကံဃုာ်န့ၢ်သုစု, သံးခံကိၢ် ဆီခံဘ့ၣ်, အအံၤန့ၣ် သုဘၣ်မံဃုာ်တပူၤဃီလီၤ သုခံဂၤအံၤန့ၣ်, အၢဒီးမ့ၢ်ကန့ၣ်တကန့ၣ်ယၤ, တဲဝဲ တဘျီညါခဲန့ၣ် တၢ်မုၢ်ဝါထီၣ်ဘၣ်ဒီးဂၤဖုပှၢ်တဂၤမုၣ်ပှၢ်ခံဂၤန့ၣ် ဘုပာ်ထီၣ်ဘု, ထီၣ်ဒုးတဘုဘၣ်နီၤ ဘုလၢဆီန့ၣ်က့လီၤနီၤ, ဘၣ်ဒီးမ့မ့ၢ်လၢအသဲးထီၣ်ဘုသၣ် အကိးထီၣ်ထိၣ် အသဲးဃုာ်မတၤန့ၣ် ဘၣ်ဒီးကမၤန့ၢ်ဝဲဒၣ် သ့ၣ်ဖိမ့ၤဖိက့နီၤ တဘျီညါခဲန့ၣ် တၢ်ကးဝဲအဖိမုၣ်ဘၣ်ဂီၢ်လံဘျီန့ၣ်, ဝဲဖီန့ၢ်ဝဲဒၣ်ဟုန့ၣ်တဒိနီၤ, ဖီန့ၢ်ဝဲဒၣ်ဟုဘုန့ၣ်တဒိဘျီဒုး တၢ်ဝဲပှ့ၤလီၤဝဲဒၣ်န့ၣ် ပှ့ၤလီၤဝဲဒၣ်ဒီး မၤဝဲန့ၢ်နကိၣ်မံၣ်န့ၣ်, ပှ့ၤလီၤဘျီဒုး ဝဲခးဘၣ်လၢဒိလီၤဒုး ဝဲဒိဝဲဒၣ်န့ၣ်နီၤ, ဒိဝဲဝံၤလီၤဒုးတၢ် လၢဂီၤဒီးကပကံၢ်န့ၢ်ပဖိမုၣ်စုလီၤ, ဖိမုၣ်ဒီးပမၤစုလီၤ တဲဝဲဒၣ် အဖိမုၣ်ဒီး ဖိၣ်ဃဲအီၤဒုးကနၣ်ဝဲဒ်န့ၣ်, တကျၢၤတခီဘၣ်. တဘျီညါခဲန့ၣ် ပှၤအိၣ် အိၣ်အိၣ်အိၣ် ဝံၤလံဧါ, ဝံၤလံတမုၢ်ဝါဘျီဒုးတၢ် အဘိအပၢ်န့ၣ် ဆူဝဲဒီး မဲာ်တိၢ်ပ့ၤမဲာ်ချီဘိၣ်မတၤမိၢ်နီၢ်ယလီၤနီၤ, မၤန့ၢ်မဲာ်တိၢ်ပ့ၤမဲာ်ချီဘိၣ်ဘျီဒုးတၢ် ဝံၤသံလီၤဝဲဒၣ်ဒီးဆီခံဘ့ၣ်, ဘိန့ၢ်ဝဲဒၣ်ဒီးသ့းခံကိနီၤ, ကိဒုးတအိၣ်ဘၣ်, မၤန့ၢ်ဝဲလၢဝၣ်မီဖိခံမီဖိနီၤ, ဒီးန့ၣ်ဆီလီၤဒၣ်ဒီးသ့းခံမီဒီး ကျီန့ၢ်ဝဲဒၣ်ဒီးခွဲးန့ၣ်တဘ့ၣ်နီၤ, ကျီန့ၢ်ဝဲဒၣ်ဒီးခွဲးတဘ့ၣ်ဘျီဒုး ပာ်လီၤဝဲဒၣ်လီၤဒုးတကျီဝဲဒၣ်န့ၣ် ကျီ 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 ဒီးထုကဖၣ်သဲကမီၤဝဲဒၣ်န့ၣ်, ထုကဖၣ်သဲကမီၤဝဲဒၣ်ဒီး ပှၤဖိမုၣ် ဖိဒိၣ်ဖိၣ်ဃဲဟဲဂီၤလီၤသုစု တဲဝဲ, ဘျီန့ၣ်လဲၤဂီၤလီၤဝဲဒၣ်စုန့ၣ်နီၤ, လဲၤဂီၤလီၤစုလီၤဒီး ပှၤက့ၤန့ၢ်ဝဲဒၣ်စုန့ၣ်, ပှၤက့ၤန့ၢ်စုလီၤဒီး ပှၤထုကဖၣ်သဲကမီၤဒီးမိၢ်မိၢ်နီၢ်နီၢ်, တဘျီန့ၣ်ပှၤတဲပျးအီၤန့ၣ် တၢ်ဖုပှၢ်ဒီးတၢ်မုၣ်ပှၢ်ခံဂၤန့ၣ် တဲပျးအီၤန့ၣ် အအံၤန့ၣ် ပက့ၤန့ၢ်သုစုဝံၤလံ သုဘၣ်မံတပူၤဃီ သုဘၣ်အိၣ်တပူၤဃီလီၤ. အၢဒီးမ့ၢ်ကန့ၣ်ဒီးကန့ၣ်, တဘျီညါခဲန့ၣ် ပှၤတုၤလၢပှၤက့ၤန့ၢ်စုလီၤဒီး အိၣ်ဝဲတပူၤဃီ မံဝဲတပူၤဃီန့ၣ်နီၤ, ပှၤအိၣ်အိၣ်အိၣ်ဝဲပှၤထီၣ်ဖျဲးလၢအနံၣ်န့ၣ်နီၤ ဖိမုၣ်န့ၣ်တဒၢပၢၢ်နီၤ, တဒၢလၢ်န့ၣ် ပှၤဝဲကးဝဲကးလၢဖိမုၣ်, နဝၤန့ၣ် အတလိာ်ကွဲနၤနီထံၣ်ဧါ ဒီးလိာ်ကွဲယၤလီၤ ပၢ်တဲ ပမံဒီးပမံဝဲ, မံဝဲနၤမံယၤမံ, မ့ၢ်ဘူးလိာ်သးဒီးမံဝဲ တၢ်မ့ၢ်ဂၢၢ်ဒီးပဟီၣ်လိာ်သးကန့ၣ်, အၢ သုတကျၢၤလိာ်ကွဲလိာ်ကနဲအီၤ တဲဝဲ, ဘျီန့ၣ် ဝဲကးဒီးဝဲအမါန့ၣ်, သုတကျၢၤလိာ်ကွဲလိာ်ကနဲအီၤ ဖိခွါဖိကယၤ ဖိဝါအနီၢ်ကီၢ်ဝဲ, ဒီးလိာ်ကွဲယၤလီၤပၢ်တဲဝဲ, အၢ သုမံမုၢ်ဟါန့ၣ် သုဘၣ်ဂဲၤလိာ်သးက့ၤ ပၢ်တဲ, ဖိမုၣ်ဖိခွါ, ဘၣ်ဂဲၤလိာ်သးက့ၤဧါ မၤမၤဝဲဒ်သိးဒီးအပၢ်တဲန့ၣ်နီၤ, ဝဲဂဲၤဝဲန့ၣ် မုၢ်ဟါဒီးလိၤလိၤကမံဒီးဂဲၤဝဲခံဂၤန့ၣ်တပျၢ်လီၤဒီးမံဝဲဒၣ်န့ၣ်နီၤ, မံ မံမံပၢၢ်တုၤ ဒီးလၢမုၢ်ဝါန့ၣ်နီၤ, အိၣ်ဒီးဝဲဒၣ်တနံၣ်ဧါနီၤ ပှၤတဒၢဒီးဘၣ်နၤ ယဖိမုၣ်, ပှၤသုဂဲၤအီၤ တဲ ဒီးဂဲၤမ့ၢ်ပၢ်တသ့ၣ်ညါတနၢ်ဟူအီၤ, အၢ ယထံၣ်ဂဲၤသုဂဲၤန့ၣ် တဲဝဲတမ့ၢ်ဘၣ် ပှၤဂဲၤ sorry နီၤ တၢ်လၢန့ၣ် အဝဲလီၤနံၤတကဲးဖိနီၤ, အလီၤနံၤကဲ လီၤဘၣ်အၢ, အလီၤဘၣ်အၢသနာ်က့ဒီး ခီဒုးပကတဲကဒံးတဲကဒၢမး, မ့မ့ၢ်လၢပျၢၤဒီးပှၤတဲဝဲဒၣ်လၢဖျါဖျါဆ့ဆ့လီၤနီၤ, တဘျီညါခဲန့ၣ် ပကတဲကဒံးတဲကဒၢသ့လီၤနီၤ, ခီဒုးပတဲကဒံးတဲကဒၢနာ်က့ ပှၤနၢ်ပၢၢ်လီၤမးတၢ်ကျါန့ၣ် တဘျီညါခဲန့ၣ် တမ့ၢ်ဘၣ်တဲဝဲဒၣ် ပှၤ သုတသ့ၣ်ညါဘၣ်ဒီး သုတထံၣ်ဘၣ်ဘၣ်ဒီး သုမၤတသ့ဘၣ်, အခဲမုၢ်ဟါန့ၣ် လဲၤလၢပၢ်အိၣ်ဒံး ပၢ်ကပျးလိသုဒံး, ပှၤလီၤနုာ်ကဲဝဲ sorry ပှၤဝဲ မၢလီၤအဖိယၤန့ၣ်ဘျီဒုး ပှၤအဖိန့ၣ် အီၣ်လုၢ်ထံအီၣ်လုၢ်နိဝံၤလံ မုၢ်ဘၣ်လီၤ. ပှၤပၢ်မၢက့ၤကွၢ်အီၤဒုး ဘၣ်က့ၤကွၢ်တဲလိာ်သး ဒီမိၢ်ဝၤခံဂၤန့ၣ် ဘျီန့ၣ်က့ၤကွၢ်ကၠူၣ်ဝဲအပၢ်န့ၣ်, ဒီးက့ၤကွၢ်ကၠူၣ်အပၢ်န့ၣ် အပၢ်န့ၣ် တလဲထီၣ်ဝဲဒၣ်အမိၢ်တၢ်န့ၣ်ဒီးနီၤ, အပၢ်တလဲလီၤဒီး အပၢ်သဲးလံနၤန့ၣ်, ပၢ်သဲး သဲးကွၢ်ကၠူၣ် ဆ့ၣ်နီၤကွၢ်ကၠူၣ်ဝဲခံဂၤန့ၣ်နီၤ, အဖိမုၣ်ဒီးအမါန့ၣ်ဆ့ၣ်နီၤကွၢ်ကၠူၣ်ဝဲယၤနီၤ, ပှၤယမိၢ်ယပၢ်ခံဂၤမး မၤယမတၤဒ်လဲၣ် ကွၢ် ကွၢ်ကွၢ်ကွၢ်လၢ အပၢ် တပျိာ်ဝဲအမိၢ်န့ၣ်လၢဘျဲဘျီနီၤ အပၢ်ဟူးထီၣ်ဘျီဒီး ပၢ်ကူတၢ်က့ၤထဲနီၤ, အၢပၢ်အၢပၢ် သုမၤမနုၤလဲၣ်တဲဝဲ ကးဝဲဒၣ်အမိၢ်ဒီးအပၢ်န့ၣ်, အမိၢ်ဒီးအပၢ်န့ၣ်တဲအီၤ, ဒ်သိးဒီးသုကအါထီၣ်သုကဂီၢ်ထီၣ်သုဒံၣ်အိၣ်သုဖိအိၣ်န့ၣ် သုဘၣ်မၤတၢ်န့ၣ်ယလီၤခဲမးန့ၣ်, အဘၣ်ပိာ်နၤ ဖိၣ်ဃဲတဆိကမိၣ်ဘၣ်ပိာ် တဘျီန့ၣ်ပှၤ မုၢ် ခ့လီၤထီၣ်တစဲးလၢဒီးဖိၣ်ဃဲဒုး ယၤယလီၤနၤ, သ့ၣ်ညါဘၣ်ဖိၣ်ဃဲယၤမးယၤ, ယၤမးယၤ ပှၤတယၤတၢ်ခိၣ် တယၤတၢ်ခံ တဘၣ်ထီၣ်ထီၣ်ယဘၣ်နၤ, မၤဘၣ်ဖဲလဲၣ် ဘၣ်ဖဲလီၤတကျၢၤတနူၤဘၣ်, မၤဝဲဒ်သိးဒီးမံၤပှၢ်မၤန့ၣ် ဘၣ်ဒီးဘၣ်ထံထံ တဘၣ်ထံထံ ပှၤမ့ၢ်ဘၣ်ထံထံန့ၣ် ဘၣ်တၢ်ဘၣ် ကွၢ်ယနၤဘၣ်ဒီး တဘျီန့ၣ် ပှၤဝဲမၤဝဲကန့ၣ် ကိးမုၢ်ဟါ, ကိးမုၢ်ဟါ, ကိးမုၢ်ဟါ ကိးမုၢ်နၤ, ကိးမုၢ်နၤဒီး ပှၤယံာ်ထီၣ်ယံာ်ထီၣ်ဒုးသ့ထီၣ်လံနီၤ, သ့ထီၣ်ဘျီဒုး ပှၤတနံၣ်ဘျီဒုး အမါန့ၣ်ဒၢထီၣ်က့လီၤနၤနီၤ, ဒၢထီၣ်ဘျီဒုးတၢ် ဖိၣ်ဃဲန့ၣ် ဒၢထီၣ်ဘျီဒုး တယံာ်တမီၢ်ဒီးအဖိအိၣ်လံနီၤ, ပှၤ ဂ့ၤလံ ပၢ်ဧၢ တဲဝဲ ပၢ်ဧၢမိၢ်, ပှၤတၢ်မၤတခိၣ်ဒီး သုမ့ၢ်တပျးလိယၤဘၣ်ဒီး ယမၤတသ့ဘၣ် တဲဝဲ, သုမ့ၢ်တပျးလိယၤဘၣ်ဒီး ဒ်ယဖိတအုးထီၣ်သီထီၣ်ဘၣ် တဲဝဲ ဆိနၤဂဲၤတဂဲၤယိယိ အလီၢ်ခံတမ့ၢ်ဂဲၤယိယိနီၤ ပၢ်နီၤ မိၢ်နီၤ, ဂဲၤယိယိမ့ၢ်ဝဲလဲၣ် တၢ်ယတဲသုဂဲၤဒီးသုဂဲၤမးတလဲၤလဲၣ် အီ ယနၢ်ပၢၢ်လံ ယနၢ်ပၢၢ်လံ မ့ၢ်ခါန့ၣ် တဲဝဲ, ပှၤတၢ်လၢညါန့ၣ် တနၢ်ပၢၢ်ဝဲဘၣ် တဲဝဲ တဘျီညါခဲန့ၣ် ဖိၣ်ဃဲဒီးဖိတဂၤလံ, ဖိၣ်ဃဲဖိတဂၤလီၤဒုးတၢ်, မ့မ့ၢ်လၢဖိၣ်ဃဲမံၤပှၢ်ဟီဒုး ပှၤဂုာ်သူၣ်ဝဲလၢဘဲန့ၣ်နီၤ ဂုာ်သူၣ်ဘဲန့ၣ်, ဂုာ်သူၣ်ဘဲန့ၣ် သူၣ်ဝဲဒီးဘဲသ့ၣ်ဧါ ဒီးဘဲဝၣ် ပှၤမ့မ့ၢ်လၢဖိၣ်ဃဲအမါဟီဒုး ဂုာ်လ့ၣ်ဝဲဘဲယ့ၣ်နီၤ ဂုာ်လ့ၣ်ဂုာ်ထါဂုာ်ခူၣ်ဝဲဒၣ်န့ၣ်နီၤ, ယံာ်ထီၣ်ယံာ်ထီၣ်လီၤဒုးသ့ကနၤနီၤ ဂုာ်လ့ၣ်ဂုာ်ခူၣ်ဂုာ်ကၠီၣ်ဂုာ်ထါဝဲဒၣ်န့ၣ် ပှၤဘၣ်ဃးလၢဆ့ဖိယာ်ဖိဒုးအါထီၣ်အါထီၣ်ယ့ၣ်လီၤနီၤ. မ့မ့ၢ်လၢဖိၣ်ဃဲဒီးပှၤဂုာ်ကျီ ဘၣ်ဃးလၢဒိၣ်ကွံာ်ကဟၣ်ဒုး ဖိၣ်ဃဲကျီသ့ပြးလၢယ့ၣ်လီၤနီၤ ပှၤညါခဲန့ၣ်, ပှၤအိၣ် အိၣ်အိၣ်ဒုးယံာ်ထီၣ် ပှၤဖိၣ်ဃဲန့ၣ် လိာ်ကွဲတပှၢ်တၢၢ်နီၤ သ့ၣ်ညါခဲန့ၣ် ပှၤတနံၣ် ခံနံၣ်တဂၤ ခံနံၣ်တဂၤမးမးယ့ၣ်လီၤနီၤ, ပှၤခံနံၣ်တဂၤ ခံနံၣ်တဂၤ ခံနံၣ်တဂၤ ယံာ်ဒီးဂုာ်ထီၣ်သီထီၣ်အါထီၣ်အါထီၣ်ဝ့ၢ်, ယံာ်ဒီးဒုး အါထီၣ်အါထီၣ် ပှၢ်လၢညါခါန့ၣ်နီၤ, ကသံၣ်ကပၢ်လၢတအိၣ်လၢ ကြီဆၢ ကၠီၤခီဒုဘၣ်န့ၣ် လံၣ်ကွံာ်တအိၣ်ဘၣ်ယါန့ၣ် ပှၤမ့မ့ၢ် ဖိၣ်ဃဲကသံၣ်ထံဒုးဖးဂ့ၤညါနီၤ, ဖိၣ်ဃဲကသံၣ်ထံန့ၣ် တကြီဒီးလံၣ်ကွံာ်အီၤဒုးကဲထီၣ်ကီးထံၣ်လီၤဝဲန့ၣ်, ဖိၣ်ဃဲနဲၣ်လီၤဒီးကဲထီၣ် ဖိၣ်ဃဲနဲၣ်လီၤဒီးကဲထီၣ်လီၤနီၤ. တဘျီညါခဲန့ၣ် ပှၤဖိၣ်ဃဲတၢ်န့ၣ် လဲၤလဲၤန့ၣ် အိၣ်ဝဲညီဂၤ 10 တဂၤယန့ၣ်နီၤ, ပှၤတမုၣ်တခွါတမုၣ်တခွါန့ၣ် အိၣ်ဝဲ 10 တဂၤန့ၣ်နီၤ, 10 တဂၤဘျီဒုး ပှၤ တဘျီညါခဲန့ၣ် တၢ်ဒိၣ်ထီၣ်တကဲးကဲး တကဲးကဲးလၢအဝဲၢ်ကျါန့ၣ်နီၤ, ပှၤဒိၣ်ထီၣ်တကဲးကဲး တကဲးကဲးဒုး မၤသ့မၤဘၣ်ဘၣ်နၤဝဲဒုး, ဖိဒုးအိၣ်လံနၤ, ဒဲးဒုးတထံၣ်ဘၣ် မၤအီၤဒီးတထံၣ်ဘၣ် ကဘၣ်မၤဒ်လဲၣ်နီၤ ဆိကမိၣ်ဝဲ ပှၤ ဘျီညါခဲဒုး ကဘၣ်ဟးဃုဒဲး ဟးဃုမၤယလီၤ, ဖိဒုးဒိၣ်ထီၣ်လံ, လၢအဝဲၢ်ကိတဂၤဒုး မုၣ်ကနီၤဖိသၣ်ခွါန့ၣ် လၢအဝဲၢ်ကိခံဂၤန့ၣ်နီၤ, မ့မ့ၢ်ဒီးလၢဖိၣ်ဃဲအမံၤပှၢ်ဒုး သးပှၢ်ထီၣ်တကဲးကဲးနၤ, သးပှၢ်နာ်က့ဒုး လဲၤကဲက့ၤကဲဖံးကဲမၤကဲဒၣ်လီၤ. ပှၤဖိၣ်ဃဲန့ၣ် ကျဲးစၢးလံ, ဘျီန့ၣ် တမ့ၢ်ဘၣ်ပှၤမုၣ်ပှၢ်ဧၢ တဲဝဲ ယကဃုန့ၢ်ကွၢ် ယမၤမနုၤက့မး တဲ ယကဟးဃုကွၢ်ကွၢ်ပှၤတဝီ ပှၤလၢဃၣ်ခိၣ်ဃၣ်ဃၢၤန့ၣ် ဆၢကတီၢ်လၢ အစံၣ်မုၢ်စံၣ်ပြးန့ၣ်မး အိၣ်ဘၣ်တဒူၣ်ဒူၣ်ယဲ တၢ်ဟးဃုဆှၣ်ဘၣ်ဒံး ဒီးပှၤမုၣ်ပှၢ်ဧၢ ဟဲပှၤဖုပှၢ်ဧၢ တဲဝဲဒၣ် နမ့ၢ်ဟးဃုဒီးဟးဃုယၤ တဘျီန့ၣ် ပှၤဝဲဟး ဟးတနံၤဘၣ်တနံၤ တနံၤဘၣ်တနံၤနၤ, တနံၤဘၣ်တနံၤ တနံၤဘၣ်တနံၤလီၤနီၤ ပှၤဝဲလဲၤထံၣ်ဝဲဒၣ် ပှၤဖိၣ်ဃဲဒီးက့လီၤ တၢ်တအိၣ်မိၢ်တအိၣ်ပၢ်တအိၣ်ဘၣ်က့, မိၢ်တအိၣ်ပၢ်တအိၣ်ဘၣ်, လဲၤထံၣ်ဝဲလၢ ပှၢ်ပူၤန့ၣ် ဘၣ်န့ၣ်ဒုးမ့ၢ်လၢအညါဘီၣ်လၢၤဘၣ်နီၤ နံၣ်အိၣ်လၢ 30 40 လံနီၤ, နံၣ်အိၣ်လၢ 30 40 လံ, ပှၤ ဘျီညါခဲဒုး 30 40 နာ်က့ဒီး ကဘၣ်မၤလၢမၤလီၤ, မ့ၢ်တမၤဘၣ်ဒုး စ့ၣ်မံၤတအါထီၣ်ဘၣ်, ဘျီန့ၣ်ဝဲ လဲၤကိးဝဲဘျီ လဲၤကးဝဲအမိၢ်မိၢ်နီၢ်နီၢ်န့ၣ် ဝဲလဲၤဃုာ်ဒီးလီၤလၢညါတဂၤ, လဲၤဃုာ်ဒီးလၢညါတဂၤ, လဲၤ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 န့ၢ်ဒီးတဂၤ, လဲၤလဲၤလဲၤန့ၢ်ဒီးတဂၤနီၤ ပမ့ၢ်တဲလၢဖုၣ်လၢချ့န့ၣ်နီၤ, ပှၤဝဲန့ၢ်ညီသၢဂၤယဲနၤ, သၢဂၤဘျီဒုးတၢ်, အဝဲဟးက့ၤလီၤဒီး ဟးက့ၤကိးဝဲကိးဂၤဒဲး, ဟးက့ၤကိးဝဲကိးဂၤဒဲးလီၤဒုး, ဟးက့ၤတုၤလီၤဒုး ဟးက့ၤတ့ဃုာ်ဖျီဃုာ်ဝဲဒၣ်ဖိမုၣ်န့ၣ် တ့ဃုာ်ဝဲဖျီဃုာ်ဝဲဒၣ်ဖိမုၣ်န့ၣ် ပှၤ ပလၢ အမၤဝဲတသ့လၢၤဘၣ်, ပတတဲလၢၤဘၣ်နီၤ တၢ်ကျါဒုး အနၢ်ပၢၢ်လီၤဘၣ်နီၤ, ဘျီညါခဲန့ၣ် ပှၤ အိၣ်အိၣ်အိၣ်အါထီၣ်မးအါထီၣ်, အါထီၣ်မးအါထီၣ် ဝဲဆီဝဲဒၣ်သဝီဖိတဖျၢၣ်နီၤ, သဝီဒုးဒၢးဒုးအိၣ်လၢယဲၢ်ဖျၢၣ်ဃုဖျၢၣ်လီၤလံနီၤ, ပှၤဝဲအိၣ်ဖဲန့ၣ်န့ၣ် တနံၣ်ဘၣ်တနံၣ် တသီဘၣ်သီန့ၣ် အါထီၣ်မးအါထီၣ် အါထီၣ်မးအါထီၣ်ယလီၤ, ဘျီန့ၣ် တဖျၢၣ်တဖျၢၣ်န့ၣ် ပမ့ၢ်တဲလၢဖုၣ်န့ၣ် ပှၤဒၢးန့ၣ် အိၣ်ညီလၢအဖျၢၣ် 50 ထီၣ်လံနီၤ, ဖျၢၣ် 50 လီၤဒုး ပှၤမ့ၢ်ဘၣ်ဃးလၢ ဖိၣ်ဃဲအမံၤပှၢ်ဒုးသံယလီၤနၤနီၤ, ဖိၣ်ဃဲမံၤပှၢ်သံလီၤဒုး လၢဖိၣ်ဃဲမးသးပှၢ်ထီၣ်လံယဲဒီး ပှၤကိးလၢဖုယလီၤနီၤ sorry နီၤ, ပှၤကိးလၢဖု ဖု ဖုနီၤ, ပှၤကိးလၢဖု လၢဖုဘျီဒုး ပှၤ ဖိၣ်ဃဲန့ၣ် ဖံးတကဲမၤတကဲတက့ၢ်ဘၣ်, တဘျီညါခဲန့ၣ် ပှၤအိၣ်ဒီးပဘၣ်ဖျဲက့ၤတၢ်လီၤနီၤ, ဘၣ်တဲလီၤဝဲဒံၣ် ဘၣ်တဲလီၤဝဲဖိ ဘၣ်တဲလီၤဝဲလံၤ ဘၣ်တဲလီၤဝဲလိၤန့ၣ်နီၤ, ဘၣ်မၤယါန့ၣ် ဘၣ်အီၣ်ယါန့ၣ်, တဘျီန့ၣ် ပှၤမ့ၢ်ဘၣ်ဃးလၢကဟးဒိၣ်ကွံာ်လူၤဘဲမတၤဒုး ပှၤမ့ၢ်ဘၣ်ဃးလၢဆ့ဖိယာ်ဖိဒုး အါအါဂီၢ်ဂီၢ်ဒုးတအိၣ်ဘၣ်နီၤ, အိၣ်ဖဲကူဖဲသီးတဂၤခံဘ့ၣ်သၢဘ့ၣ်ဒုးအိၣ်လီၤ, မတၤမ့ၢ်လၢဆ့ဂ့ၤယာ်ဂ့ၤဒုးတမ့ၢ်ဘၣ်, အိၣ်ဝဲယာ်ဘဲ ဆ့ဘဲ ဆ့ဘဲထဲဘဲလီၤနီၤ. တဘျီညါခဲန့ၣ် ပှၤအါထီၣ်ဂီၢ်ထီၣ်အိၣ်ဒီးဖျၢၣ် 50 လီၤဒုးပှၤ တဘျီညါခဲန့ၣ် ဖဲးအီၣ်တၢ်ဒုးလီၤလဲၤလီၤသွါထီၣ်လံ, တဝဲညီ 50 ဒုးအီၣ်တၢ်လၢအါထီၣ်လံနီၤ. အီၣ်တၢ်လၢအါထီၣ်လံ, တဘျီညါခဲန့ၣ် ပှၤ ဖဲးတၢ်လဲၢ်ထီၣ်လဲၢ်ထီၣ်န့ၣ် ဘၣ်ဃးလၢတၢ်အုၣ်န့ၣ်နီၤ, လၢပကတဲပှၤကညီအလီၤမံၤလၢအကဲထီၣ်တၢ်အုၣ် အကဲထီၣ်ကယူၤပှၢ်ကျါန့ၣ်နီၤ. ဝဲဟးဝဲတနံၤဘၣ်တနံၤ, တနံၤဘၣ်တနံၤဒီး ဝဲဟးထီၣ်တနံၤန့ၣ် ဟဲဝီၤဘၣ်လၢ ဖိၣ်ဃဲအလံၤအလိၤအဃုာ်ကျါနီၤ, ထံၣ်ဝဲန့ၣ်ပှၤသူၣ်အီၣ်ဒံ, ပှၤသူၣ်အီၣ်လူၢ်, ပှၤသူၣ်အီၣ်တၢ်သူတၢ်သၣ်မနုၤကျါန့ၣ်နီၤ. ပှၤမ့ၢ်တၢ်အုၣ်ဟဲတုၤဒ်န့ၣ် တၢ်အုၣ်န့ၣ်လူၤအီၣ်ဝဲနၤလူၤအီၣ် ယၤလူၤအီၣ်ဒံသၣ်မတၤသၣ်လၢနီၤ. တၢ်တုၤလၢအီၣ်ဂၤဒံသူဒံသၣ်လၢ ပှၤတနံၤနံၤဒီး ဝဲလဲၤဃုအီၣ်ပှၤဒံသၣ်နၤ, တၢ်အုၣ်တဒူၣ်န့ၣ်, တၢ်တဒူၣ်န့ၣ် ပှၤအိၣ်ညီလၢ 40 50 လၢ 40 80 လံနီၤ ဘၣ်ဒီး ပှၤတဘျီန့ၣ် ဒ်သိးဒီးပှၤကညီတဒူၣ်န့ၣ်နီၤ, ဖိၣ်ဃဲတဒူၣ်တထၢန့ၣ်နီၤ, ပှၤဝဲလဲၤထံၣ်ဝဲဒၣ်တၢ်အုၣ်အီၣ်အလူၢ်အဒံန့ၣ်, ပှၤအံၤ က့ၤတဲဝဲဒၣ် ဖုဖိၣ်ဃဲဧၢ တဲဝဲဒၣ်, မ့ၢ်ဘၣ်ဃးလၢတၢ်အုၣ်ဒုးအီၣ်ပလူၢ်အီၣ်ပဒံလၢာ်လံ, တဲဝဲ, ဒီးလူၤတၢ် တဲဝဲ, တလူၤဘၣ်ဒုး မၤယါဒုးတကျိးဘၣ် ပကစၢ်တအီၣ်ဘၣ်လၢၤဘၣ် တဲဝဲ. ပှၤလူၤဒီးဟဲနၤ တဲဝဲ, လူၤဒီးဟဲလီၤ, လူၤခးသွံၣ်ဂ့ၤတဒဲး တဲဝဲ. ဘျီနာ်က့န့ၣ် ပှၤဖိၣ်ဃဲန့ၣ် တ့ချံတ့ပျၢ်နၤ, တ့ဝဲ ပျၢ်နၤဘၣ်နီၤ အိၣ်လၢခိၣ် ချံန့ၣ် အိၣ်လၢခိၣ် 10 20 ယဲၢ်နီၤ. ဘျီနာ်က့န့ၣ် ဝဲတ့ဝဲဒၣ် ဒီးပျၢ်န့ၣ် သိးဝဲဒၣ်ဒီးပျၢ်န့ၣ် ဖိၣ်ဃဲန့ၣ် သိးပျၢ်လီၤ, လဲၤတၢ်တကဲဘၣ်ဒၣ်, သိးပျၢ် သိးပျၢ် ကိးမုၢ်နံၤ ကိးမုၢ်နံၤ ပှၤလဲၤတၢ်အုၣ်ဟဲအီၣ်ဝဲတၢ်လီၤ အိၣ်ပှၤအိၣ်ခိးခးဝဲဒၣ်န့ၣ် တၢ်အုၣ်န့ၣ် ပှၤတနံၤန့ၣ်လီၤခံဒုသၢဒု, တနံၤန့ၣ်လီၤခံဒုသၢဒုမးမးနီၤနီၤ. ပှၤယံာ်ထီၣ်ယံာ်ထီၣ် ပှၤထီၣ်ဖျဲးလၢအနွံလီၤဒုး လီၤခံဒုသၢဒု တၢ်အုၣ်ဒုး လီၤတိၢ်ခီဒီး လီၤတဲာ်တစှၤဂီၢ်ဒီး အ့နၤ တၢ်အုၣ်ဒ်သိးလၢအခိၣ်တဒုန့ၣ်နီၤ, တဲဝဲပှၤကညီတဒူၣ်ဒီး ပလဲၤအီၣ်တၢ်ဒီးဘၣ်ခးဝဲပှၤသံမးအ့အ့ဒီး ဘၣ်မၤဒ်လဲၣ်နၤ. ဘျီညါခဲန့ၣ် ပှၤဝဲဃိလီၤသး ပှၤကညီဒီး ဘၣ်ခးသံကလီၤတဲဝဲ. ကဘၣ်ခးသံဒီးတခးသံဘၣ်ဒီး ခးပှၤသံတဒုဒုတဒုဒုဒီး တၢ်တၢ်အုးသ့ၣ်လၢညါပှၤကညီယဲ ခိၣ်နူာ်ခိၣ်ပျဲမး ခိၣ်နူာ်ဂ့ၤမုၢ်နီၤက့လီၤနီၤ. တဘျီညါခဲန့ၣ် ပှၤဝဲဃိလီၤသး လဲၤကိးန့ၢ်ဝဲဒၣ် ဘၣ်ဃးတၢ်ဘီကီၢ်တဒု သူၣ်တဒုနီၤ. ပှၤဃိလီၤသးတဖှဲးဆံန့ၣ် ဘၣ်ဃးလၢတၢ်အုးဒီး ကခီခး ကခီခး ပှၤကညီဒီးသးကခီခး ပှၤကညီလၢ သိးပျၢ်န့ၣ် ဝဲပျၢ်ဒီးဝဲဒၣ်တၢ်ဘီကီၢ်နီၤ. တၢ်ဘီကီၢ်န့ၣ် သိးပျၢ်သပှၢ်နီၤ သိးသိးပျၢ်န့ၣ် အုးထီၣ်နီၤ. ဘၣ်ဃးလၢပှၤတ့ချံၣ်ဃီဒီးတၢ်အုးလီၤ. တ့ချံၣ်တ့ပျၢ်ဒီးတၢ်အုးဒီးကယူၤပှၢ် တ့ချံၣ်တ့ပျၢ်န့ၣ် တ့ပျၢ်ဘၣ်နီၤ တ့ချံၣ်လဲလဲန့ၣ် တၢ်အုးဒီးကယူၤပှၢ်လီၤ. မ့ၢ်ဘၣ်ဃးလၢပှၤသိးပျၢ်ဒီးဘၣ်ဒီး ကတၢ်ဘီကီၢ်ဒီးကအိၣ်ဒီဒူၣ်ယဲနီၤ သိးဝဲပျၢ်န့ၣ် ဘၣ်ဃးလၢပှၤဝံပျၢ်ဒီး သူၣ်နီၤ. ပှၤဝံပျၢ်န့ၣ်သူၣ် တၢ်အုးန့ၣ် ပှၤသိးပျၢ်ဝံၤဘျီန့ၣ် တၢ်အုးန့ၣ် ဘီတစုၣ်ယဲလီၤ ဘီတစုၣ်ကိးဘိဒဲနီၤ. လၢကဒုးပှၤကညီန့ၣ် ပှၤ ပလဲၤထီၣ်ဝဲဒီးစုၣ်န့ၣ် ထီၣ်လိလီၤ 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 ထီၣ်လိလီၤန့ၣ် တၢ်ဘၣ်ဃးလၢပတဲဒီးအဒိစုၣ်တခါန့ၣ်နီၤ. စုၣ်ပှၤကိးစုၣ် စုၣ်စုၣ်န့ၣ် မ့ၢ်ဘၣ်ဃးလၢဖိသၣ်ဒိၣ်ထီၣ်ခါဒီးဘၣ်ဒီးအါသုအါဂၤဒီးတသ့ၣ်ညါဘၣ်နီၤ. တနီၤနီၤအိၣ်လၢဝ့ၢ်ပူၤ တနီၤနီၤဒီးဒိၣ်ထီၣ်လၢဝ့ၢ်ပူၤ ဒီးမ့ၢ်ဒ်သိးလၢ အိၣ်လၢတီချၢဒ်သိးလၢ အိၣ်လၢတီချၢဒ်သိးလၢ ပှၤကညီအိၣ်လၢတီချၢဒီး ဟးဘၣ်လၢပှၢ်ဃိပှၢ်ပူၤဒီး အမိၢ်ပၢ်ဖံဖု ကသိးလိမၤလိအီၤလၢ စုၣ်ထူၣ် စုၣ်ထူၣ်ဒီးကသ့ၣ်ညါဘၣ်တနီၤနီၤ. မ့မ့ၢ်လၢအိၣ်လၢဝ့ၢ်ပူၤ အိၣ်လၢကီၢ်ချၢမတၤကျးဒီးသ့ၣ်ညါဘၣ်နီၤ. ကီၢ်ချၢန့ၣ်မး စုၣ်ထူၣ်အိၣ်ကနီၤ တသ့ၣ်ညါဘၣ်. မ့မ့ၢ်ဖဲယိၤကီၢ်ဒုးအိၣ်နီၤ ယိၤကီၢ်ဒုးယဟးယထံၣ်ဒီဒူၣ်နီၤ စုၣ်ထူၣ်န့ၣ် တၢ်မ့ၢ်သးအိၣ်ကြီလၢကနၢလီၤ တမ့ၢ်အိၣ်လၢကီၢ်ပှ့ၤခိၣ်ဘၣ်နီၤ အါတက့ၢ်လၢအိၣ်လၢကနၢခိၣ် လၢဖှါမုၢ်ပူၤလီၤ အါတက့ၢ်အိၣ် တၢ်လၢစုၣ်ထူၣ်န့ၣ်နီၤ စုၣ်ထူၣ်စုၣ်ထူၣ်န့ၣ် ဃးမ့ၢ်ထီၣ်ဒီးပျၢ်ခိၣ်လီၤ ဃးလိဃ့လီၤလီၤန့ၣ် အမ့ၢ်ဘၣ်ဆဲးနၤန့ၣ် စုၣ်ထူၣ်မ့ၢ်ထီၣ်နၤလီၤန့ၣ်သံလီၤနီၤ ဒ်သိးဒီး ဂုၢ်စုၣ်ထီၣ်ပှၤန့ၣ်လီၤနီၤ မ့ၢ်ထီၣ်နၤလီၤသံလီၤ မ့ၢ်ဘၣ်ဆဲးနၤလီၤန့ၣ် တပျၢ်ဖိလီၤန့ၣ်သံလီၤ. တၢ်အုးန့ၣ် ဂုၢ်ဘီၣ်ဝဲစုၣ်ကန့ၣ်နီၤ ဂုၢ်ဘီၣ်ဝဲစုၣ် ဂုၢ်ဘီၣ်စုၣ်ဘီၣ်စုၣ်န့ၣ် ထီၣ်ဝဲဒီးပျၢ်ခိၣ်န့ၣ် လိဃ့လီၤဝဲဒီဒူၣ်ဒီထၢနီၤ. ပှၤကညီဒီးကဘၣ်ဒုးလီၤ တသ့ၣ်ညါခဲဒုး တဲပာ်လိာ်သး ဃူလိာ်သး ကိးဖှိၣ်လိာ်သး ဘျီလၢ ပမ့ၢ်ဘၣ်တဲပျၢ်လီၤဝဲဒၣ်ဟးကွၢ်တၢ်န့ၣ် ပှၤဟးကွၢ်န့ၣ်ထိၣ်ချုးနီၤ. ဘၣ်ဃးလၢထိၣ်ချုးန့ၣ် ပဟဲဟးကဲဝဲဒၣ်ထီၣ်လၢယ့တၢ်မဲာ်ချံနီၤ. ပှၤပျၢ်လီၤ တၢ်အုးပျၢ်လီၤ ဟးကွၢ်ထီၣ်လၢယ့ဒၣ် ဟးကွၢ်တၢ်မဲာ်ချံ ဂၤမ့ၢ်ဟဲန့ၣ် နဘၣ်ကိး, ဂၤမ့ၢ်ဟဲန့ၣ် ပှၤမ့ၢ်ဟဲန့ၣ် နဘၣ်တဲ, နပကွ့ပှၤဃံဃံဃံန့ၣ် ပသ့ၣ်ညါလီၤ ပနၢ်ပၢၢ်လီၤ. နဲန့ၣ် နဘၣ်ဟးယူၤကွၢ်တၢ်, နဘၣ်ကဲထီၣ်လၢယ့ မိၢ်မိၢ်နီၢ်နီၢ်. ဘျီန့ၣ် တၢ်အုးဖျဲလီၤစ့မးနီၤ သ့ၣ်ညါန့ၣ် ဘၣ်ဃးလၢတၢ်အုးဒု တဒုဒီးချံတခိၣ် တဒုဒီးချံတခိၣ် တဒုဒီးချံတခိၣ်လီၤ. ဘျီညါခဲန့ၣ် မ့မ့ၢ်လၢ သူၣ်ဒုကိးထီၣ်ဝဲသူၣ်ဒုဖးအါညါခဲက့ၤဘၣ်နီၤ, ဒုးဝံထီၣ်ဝဲဒၣ်ပျၢ်န့ၣ် တဒုဒီးတလၢမီ တဒုဒီးတလၢမီ တဒုဒီးတလၢမီ, ဟးဝဲဒၣ်သူၣ်တဒုဒီးတၢ်အုးတဒု သူၣ်တဒုဒီးတၢ်အုးတဒု သူၣ်တဒုဒီးတၢ်အုးတဒုန့ၣ်ဒီးနီၤ မ့ၢ်လၢပှၤကညီဒုတကျၢတခီဒံးဘၣ်နီၤ, လၢတၢ်အုးကဒုးအီၤဒု, ဒ်သိးဒီးဖိၣ်ဃဲအဖှဲးစ့လိၣ်ဒုတကျၢတခီဒံးဘၣ်, တၢ်အုးကဒုးအီၤဒုဆံးဆံးမီၢ်ဒုတကျၢဘၣ်နီၤ. တဘျီညါခဲန့ၣ် ပှၤအိၣ်အိၣ်အိၣ်ဝဲဒၣ်အနံၤအသီအါထီၣ်လီၤဒု, ပှၤတၢ်တဘၣ်ဘၣ်ဒီးလၢ ကၠီၤဝါဃးတဘ့ၣ်နီၤ, ကၠီၤဝါဃးတဘ့ၣ်န့ၣ် အဝဲလဲၤတဲဝဲဒၣ်လၢ တၢ်အုးန့ၣ်နီၤ, ပတၢ်အုးသုကဒုးဒီးပှၤကညီန့ၣ် သုခးပှၤကညီန့ၣ် ဘူးက့ၤအီၤ, ဘူးဝဲတဲဝဲ, ဘၣ်လီၤတဘူၣ် ပခးဘူးဝဲယၤ ပခးဘူးမးပကခးဒီး, ပှၤကညီအခးချံၣ်ဒု နဖါန့ၣ် နသုတဘၣ်ဘၣ်အံၤ တဲဝဲ, အဘၣ်လဲၤတဘၣ်, တၢ်အုးတဲအီၤ, တၢ်အုးခးတၢ်ဒ် ပှၤကညီခးချံၣ်ဒီး ဒ်သိးပခးချံၣ်လီၤဒီး, နပာ်ဒိၣ်ညီလၢပှၤကညီမ့ၢ်ဝဲလဲၣ်နၤ, နတပာ်ဒိၣ်ညီပှၤနီတစဲး ပှၤကညီခးချံၣ်န့ၣ် နကနၣ်ကွၢ်တဲဝဲ, အခးတၢ်န့ၣ်, ဘၣ်နၤဝံၤမးသီၣ်က့ၤကျၢၤလၢခံလီၤတဲဝဲ သီၣ်ကၠီ, ဘၣ်နၤကၠီဝံၤမးသီၣ်က့ၤကျၢၤလၢခံလီၤ. အပျၢ်န့ၣ်ချ့တချ့န့ၣ် နမိၢ်န့ၣ်ညါ မ့ၢ်တနာ်ဘၣ်, နခိးကွၢ်ကွၢ် နလဲၤလီၤကွၢ်လၢအဃၢၤန့ၣ်, မ့ၢ်ဒုးခးဝဲနသးတဒု တဲဝဲ, နအိၣ်ခိးကနၣ်ဝဲအတၢ်ဃၢၤ, အိၣ်ဝဲ မ့ၢ်တၢ်ကဲဧါ ဝဲကနၣ်ဝဲ မ့ၢ်ဧါ မ့ၢ်ဧါ, တဝၢ်ဃးတဲအီၤ နလဲၤစးဝဲအတဒု မ့ၢ်ကန့ၣ်န့ၣ်, တဘျီန့ၣ် အဝဲလဲၤတူၢ်သံဝဲသးတဒုန့ၣ် တၢ်အုးန့ၣ်, တၢ်ပှၤကညီဒုးအိၣ်ခိးဖးပံပံလံဒီး အိၣ်ခိးလီၤအဃၢၤ, တၢ်အုးဟဲအီၣ်ဒံသးဒီး အိၣ်ခိးခးဒီး, တဘျီန့ၣ် တၢ်အုးန့ၣ် လဲၤလီၤ လဲၤလီၤ လဲၤလီၤဝဲတုၤဝဲဃိးဃၢၤလီၤဒီး ဆ့ၣ်နီၤဝဲအိၣ်ခိးသူၣ်ဝဲတၢ်ပြးလၢ အဝဲလဲၤလီၤအီၣ်ဝဲပှၤတၢ်တဒုနီၤ, လဲၤလီၤဘ့အီၣ်ဝဲပှၤဒံသၣ်န့ၣ်တဒု ဘ့ဒံသၣ်တဒုန့ၣ် တၢ်လၢတၢ်အုးညီဘ့အီၣ်တၢ်လၢထီၣ်လၢသ့ၣ်ခံလီၤနီၤ, သ့ၣ်ခံဧါ သ့ၣ်ခိၣ်ဆၢခိၣ်ဧါ, ဆ့ၣ်နီၤဝဲပြိပြိပြိလၢသ့ၣ်ခိၣ်ဆၢခိၣ်နီၤ, ပှၤကညီ ဖိၣ်ဃဲဖှဲးစံလိၣ်န့ၣ်, လၢတချံၣ်န့ၣ် တၢ်ကၠီလၢတဂၤန့ၣ်, ပှၤတၢ်အုးကနၣ်ဒီး ကၠီဝံၤမးကျၢၤ ကဲဃဲနီၤ, ပှၤကညီဒီးခးချံၣ်န့ၣ် မၤချ့ရၤလံန့ၣ် ဒ်သိးတကၠီဝါဃးတဲလီၤဒီး, သီၣ်ညီကၠီကျၢၤ, ကၠီကျၢၤဒ် အဘၣ်နၤဝံၤမးဝဲသီၣ်လၢခံ, မ့ၢ်တၢ်ကဲနီၤ ပှၤကညီဒုးပှၤဒုးဘူၣ်တဝဲလဲၣ်မးကၢ်အံၤ တဘျီညါခဲန့ၣ်, တၢ်ကၠီဝါဃးဝဲဒုးအပျံၤချံၣ်အံၤနီၤ, မ့ၢ်ဧါတမ့ၢ်ဧါ ပဝဲတဲကန့ၣ်ဘျီဒုး, တၢ်အုးကနၣ်သီဒီးကန့ၣ်ယဲလီၤနီၤ, တၢ်အုးပျံၤဝဲပှၤကညီန့ၣ်, တဘျီညါခဲန့ၣ် ဝဲတၢ်ဒုးတၢ်ယၤဒီးပှၤကညီတကဲထီၣ်လၢၤဒီး တၢ်ဒုးတၢ်ယၤတကဲလီၤဘျီဒုး ဖဲကၠီဝါဃးဖျဲးအီၤန့ၣ်လီၤနီၤ, ကၠီဝါဃးန့ၣ်ကဲမၤနးဖျဲးယဲလီၤ, မ့ၢ်တကန့ၣ်ဘၣ်ဒုး ပှၤကညီဒုးဘၣ်ဒီးကသံကလၢာ်ဒီးအသ့ၣ်ညါဘၣ်နီၤ, ဘၣ်ဃးဒီးလၢ ပှၤကညီ ဘၣ်ဃးဒီးလၢပှၤကညီဖိၣ်ဃဲန့ၣ်နီၤ, ဖိၣ်ဃဲ ဖိၣ်ဃဲတၢ်လၢဖိၣ်ဃဲတဒူၣ်တထၢန့ၣ်နီၤ, ဘၣ်ဃးဒီးလၢ တၢ်အုးဒုးဒီးပှၤကညီ, တၢ်အုးဒုးဒီးပှၤကညီန့ၣ်နီၤ, ဘၣ်ဃးဒီးလၢတၢ်အုးဒုးဒီးပှၤကညီဒီးအကတၢၢ်ဝဲဒၣ်ဖဲအံၤလီၤနီၤ, ဖိၣ်ဃဲန့ၣ် အဝဲထီၣ်ဖိထီၣ်လံၤ ထီၣ်ဒံၣ်ထီၣ်ဖိအါထီၣ်ဂီၢ်ထီၣ်ဒီးတုၤဝဲလၢပစိၤခါအံၤလီၤနီၤ, တုၤဝဲလၢပစိၤခါလီၤဒီး ဘၣ်ဃးဒီးလၢတၢ်လၢပျၢၤဒုးဒီးပှၤကညီန့ၣ်ကတၢၢ်ဝဲဒၣ်ဖဲန့ၣ်လီၤနီၤ. တၢ်လၢပျၢၤဒုးဒီးပှၤကညီန့ၣ်ကတၢၢ်လံနီၤ, ပမ့ၢ်ဘၣ်တဲဒီး တၢ်အုးန့ၣ် နကွၢ်ကွၢ်နီၤ, အချ့တုၤခါလီၤနီၤ, တၢ်အုးန့ၣ်အချ့တုၤခါအံၤလီၤ. ဘၣ်ဃးဒီးလၢတဲဝဲဒၣ်အသိးပျၢ်န့ၣ်နီၤ, တၢ်ဘီကီး တၢ်ဘီကီးန့ၣ်, တၢ်ဘီကီးန့ၣ် နကွၢ်ကွၢ်အစုနၢန့ၣ် ဒ်က့ၤတုၤခါလီၤနီၤ, အတဲဝဲလၢညါခါန့ၣ်အသိးပျၢ်နီၤ, နကတဲကိၤတဲဒိန့ၣ် မ့ၢ်မ့ၢ်ဧါတမ့ၢ်ဧါဒုးပတသ့ၣ်ညါဘၣ်နီၤ. ဘၣ်ဃးဒီးလၢပှၤဝံပျၢ်ဃီန့ၣ် တဲဝဲဒၣ် သူၣ်တဘါနီၤ, သူၣ်တဘါန့ၣ် ကွၢ်သိဝဲကဲထီၣ်ဝဲဒၣ်အဆှုၣ်န့ၣ်နီၤ, သူၣ်ဆှုၣ် သူၣ်ဆှုၣ်န့ၣ် ကွၢ်သူၣ်ဆှုၣ်န့ၣ် သူသူသူတုၤခါလီၤနီၤ. လၢညါခါန့ၣ် အဝဲထီၣ်ဝဲဒၣ်တစုၣ်နီၤ, ကခးဝဲကဒုးလိာ်သးဒီးပှၤကညီန့ၣ် အဝဲထီၣ်ဝဲဒၣ်တစုၣ်န့ၣ် အဝဲအိၣ်တီဝဲဒၣ်တုၤခါန့ၣ် သူၣ်ဆှုၣ် သူၣ်ဆှုၣ်ဘါဆှုၣ် သူၣ်ဆှုၣ်ဘါဆှုၣ်န့ၣ် အဝဲသူဝဲတတီၤနီၤ. ဘၣ်ဃးဒီးလၢတၢ်အုးဒုးဒီးပှၤကညီ, တၢ်အုးဒုးဒီးပှၤကညီဒုးကတၢၢ်ဝဲဒၣ်ဖဲလီၤနီၤ. တမူသကိးဖိဒိၣ်ကၢ်လံၤ ကိးဒံနီၢ်ဂၤဒဲးနီၤ, မ့ၢ်ကနၣ်တၢ်လၢပျၢၤတဖျၢၣ်ဒီးကနၣ်မ့ၢ်မုာ်မ့ၢ်ဂ့ၤ, တမုာ်ဘၣ်မ့ၢ်ဂ့ၤဒီးမၤတဘၣ်ဘၣ်နီၤ. တၢ်ပတဲဘၣ်ကဒီးပတဲကအံၤလီၤ. သနာ်က့ဘုးတ့ၢ်ဘုးတၢ်နမ့ၢ်က့ဒီးနဘၣ်ကနၣ်ဘၢဘၢလီၤနီၤ. ကနၣ်ချ့ချ့ဒီးအသ့ၣ်ညါမုာ်ယုၢ်ဘၣ် ဒီးဘၣ်ဃးဒီးလၢတၢ်တဲတဖျၢၣ်ဒီးလၢာ်ဝဲဒၣ်ဖဲလီၤ. မၤသ့အီၤအိၣ်မၤထီၣ်အီၣ်ထီတၢ်ဘျုးလီၤနီၤ.